ဟါလၢအဂ့ၤကိးဂၤဒဲး, တၢ်ဘျုးဒိၣ်နီၢ်မးန့ၣ်လီၤ. ပဒီပုၢ်ဝဲၢ် ပခိၣ်ပနၢ် ပသရၣ်သရၣ်မုၣ် ပမိၢ်ပၢ်ဖံဖု တနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နၤလၢအဂ့ၤ, ဒီးတနီၤန့ၣ် ကမ့ၢ်ဝဲဒၣ်ဂီၤလၢအဂ့ၤစ့ၢ်ကီးန့ၣ်လီၤ. အဆိန့ၣ် ပစံးဘျုးကစၢ်သးဘိယွၤဒိၣ်နီၢ်မးန့ၣ်လီၤ. ပဒိးန့ၢ်ကဒီး တၢ်ခွဲးတၢ်ယာ်အသီတဘျီ လၢပကမၤလိဘၣ်အကလုၢ်ကထါအဃိန့ၣ်လီၤ. ဒီးအခဲအံၤန့ၣ် ပဝဲကိးဒံးနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤသကိး ကစၢ်သးဘိယွၤလၢထါအသီ, ပထီၣ်သရိာ်ဘါယွၤမုၢ် အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ယသးခုစ့ၢ်နီၣ်လဲၣ်, တပှၤဂၤစ့ၢ်ယဟဲ, ပမၤသကိးပယွၤတက့ၢ်. အလၢယသးနီၣ်ဖျါ, ယထီၣ်စ့ၢ်ယိၤကစၢ်, နီၢ်စ့ၢ်ပတြၢၤကစၢ်ဖဲန့ၣ်. စ့ၢ်ယိၤအလီၢ်မုၢ်မုၢ်, ကယၤလၢတၢ်အမျၢ်, ဒီးကိးဒူကျါကရၢဃာ်အီၤ, ဖဲန့ၣ်ပဒုးအိၣ်ဖျါ ပတြၢၤနီၢ်နီၢ်ကနၣ်, တၢ်သးခုကစီၣ်ဆှံအကစၢ်, တၢ်ဝံဖိခွါပၢ်ဒိၣ်, မၤကျါလၢပစိၤ, နီၢ်စ့ၢ်နီၢ်စ့ၢ်ညီတၢ်ဖဲန့ၣ်, မၢပှၤစီဆှံသးခု, ပှၤန့ၣ်မၤဖိသးအုး, နီၢ်ပှၤပှၤမၤမုာ်တက့ၢ်. မ်လၢတၢ်ဃုတၢ်မုာ် အိၣ်လၢနကိးနလီၤ, နီၢ်မုၢ်နီၢ်ပှၤဝံဖိခဲလၢာ်, ပှၤမ့ၢ်ဃုနတၢ်ဂ့ၤ, နတၢ်မၤအထူၣ်က့ၤ, တၢ်ဆိၣ်ဂ့ၤအကမၣ်အသး. တၢ်ဘျုးဒိၣ်နီၢ်မးလီၤ. စံးဘျုးစံးဖှိၣ်ဘၣ် ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢအသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ, ပအိၣ်ဒီးပမၤလိကစၢ်သးဘိယွၤအကလုၢ်ကထါအဆၢကတီၢ်န့ၣ် ပအိၣ်စ့ၢ်ကီးဒီးပမီထိၣ်န့ၣ်လီၤ. ပကရူၢ်သကိးအီၤဒ်သိးသိးန့ၣ်တက့ၢ်. 1 ၡမူၤအ့လး ဆၢဒိၣ် 12 အဆၢဖိ 24, ထဲပျံၤယွၤ ဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပဃ့ဘါထုကဖၣ်. ကစၢ်သးဘိယွၤဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. စးထီၣ်လၢပဂဲၤဆၢထၢၣ်လၢဂီၤထၢၣ် 3 တုၤဃီၤလၢဆၢကတီၢ်နၣ်ရံၣ်ခဲအံၤန့ၣ်ပၢ်ဧၢ, ပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးလၢတသီဘၣ်တသီအကျါ, မ မုၢ်လွံၢ်နံၤဟါခီ 4 နၣ်ရံၣ် ဒ်သိးအံၤဆၢကတီၢ်န့ၣ် ပဒိးန့ၢ်ဘၣ်ပဝဲတၢ်ခွဲးတၢ်ယာ်ဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤ လၢပကမၤလိဘၣ်ကစၢ်သးဘိယွၤအကလုၢ်ကထါအဃိ ပၢ်ဧၢ, တၢ်ဘျုးလီၤ. စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲး ဟ့ၣ်ဘၣ်ဝဲ ဟ့ၣ်ဘၣ်ဝဲမုၢ်တ့ၢ်လၢနီၢ်ခိအဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤတတီၤတီၤ, ဒီးဒ်န့ၣ်အသိးလီၤ. ကစၢ်သးမုၣ်စီဆှံကစၢ် မၤတၢ်လၢပဝဲပသူၣ်ကံၢ်ပသးလဲပူၤ, ကန့ၢ်ဝဲမျးကယၤပှဲၤပှဲၤဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဒ်သိးပကတိၢ်န့ၢ်အီၤအဂ့ၤကတၢၢ်အဂီၢ် ဟ့ၣ်ပှၤခိၣ်နူာ်လၢအဂ့ၤ သးလၢအကဆှီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်အကလုၢ်ကထါ လၢပကမၤလိသကိးအီၤန့ၣ် ပၢ်ဧၢ, ပနၢ်ဟူဝံၤအီၤ, ပနၢ်ဟူဝံၤဒီးသုတဝံၤဖဲအံၤတဂ့ၤ, မ့ၢ်တခီန့ၣ် ပကစိာ်မူစိာ်ဂဲၤအီၤလၢပတၢ်အိၣ်မူခါဆူညါအဂီၢ်, ဆိၣ်ဂ့ၤပှၤ, ဒိကနၢ်ပၢၢ်ပှၤ, ဒုးကူၣ်သ့ပှၤန့ၣ်တက့ၢ်. ဒီးပစံးဘျုးနၤဒိၣ်နီၢ်မးန့ၣ်လီၤ. ပအိၣ်ဘၣ်ဒီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢ ကတီခိၣ်ရိၣ်မဲပှၤ လၢဟ့ၣ်ခီဟ့ၣ်နီၤပှၤ ဒုးနၢ်ပၢၢ်အါထီၣ်ပှၤလၢကစၢ်သးဘိယွၤအကလုၢ်ကထါသ့ၣ်တဖၣ်န့ၣ် အိၣ်ဝဲအဃိပၢ်ဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်မုၢ်ဟါနၣ်ရံၣ်အံၤ ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤ ကသိၣ်လိနဲၣ်လိယုၤပှၤလၢကစၢ်သးဘိယွၤအကလုၢ်ကထါစ့ၢ်ကီး ကတိၤတၢ်ဒီးအီၤ, ဒီးအဝဲအတၢ်ဆိကမိၣ်ဆိကမး အတၢ်စံးတၢ်ကတိၤကိးထံၣ်လၢအမ့ၢ်ဒဲးန့ၣ် ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ်အဂီၢ်, ဆိၣ်ဂ့ၤသးကညီၤမၤစၢၤအီၤ, ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ပၢ်ဧၢ, ပဒိးအၢၣ်လီၤက့ၤ ပနၣ်ရံၣ်ပဆၢကတီၢ် ပနီၢ်ခိပနီၢ်သးလၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. အိၣ်ဒီးပှၤ, ပၢၤပှၤ, ဆှၢပှၤ, ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ, ဆိၣ်ဂ့ၤပှၤ လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပကဖးဒိကနၣ်လံာ်စီဆှံ တဆၢလီၤ. ဒ်ပသရၣ်ဒိၣ်လၢအဝဲကမၤလိယုၤပှၤ ကစၢ်သးဘိယွၤအကလုၢ်ကထါ ဃုထၢတ့ၢ်လံဝဲအသိးလီၤ. ဖျါဖဲ ဝံယၡါယၤအဆၢဒိၣ် 9 အဆၢဖိ 6 ဒီး 7, ဝံယၡါယၤအဆၢဒိၣ် 9 အဆၢဖိ 6 ဒီး 7, အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢအဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တဂၤ, တၢ်ဆူၣ်ကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. ဒီးအဘီအမုၢ်ဒိၣ်ထီၣ်လဲၢ်ထီၣ်န့ၣ် ဒီးအတၢ်ဃူတၢ်ဖိးန့ၣ် အကတၢၢ်တအိၣ်ဘၣ်. လၢစီၤဒၤဝံးအလီၢ်ပစိာ်အဖီခိၣ်, ဒီးလၢအဘီအမုၢ်အဖီခိၣ်, ဒ်သိးအကမၤအီၤလၢအဂၢၢ်အကျၢၤ, ဒီးမၤအီၤခၢၣ်သနၢၣ်လၢတၢ်စံၣ်ညီၣ်, ဒီးတၢ်တီတၢ်လိၤတုၤအံၤဆူညါ လီၤစိၤလီၤထီလီၤ. တၢ်သုးမုၢ်ဂီၢ်မုၢ် အယွၤအသးဆူၣ်ကမၤတၢ်န့ၣ်လီၤ. ဒီးမုၢ်ဟါနၣ်ရံၣ်အံၤန့ၣ် ပှၤလၢကမၤလိယုၤပှၤကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်ဒိၣ်ရှ့သးလီၤ. အခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ကဲ ဟါလၢအဂ့ၤကိးဂၤဒဲးလီၤ. ကဲ တနံၤအံၤန့ၣ် ပမ့ၢ်အိၣ်စှၤဂၤဘၣ်ဆၣ်ဒီး ပကမၤလိန့ၢ်ကစၢ်ယွၤအကလုၢ်ကထါအါယၤပာ်ယၤ အါတက့ၢ် ထဲပှၤသးစၢ်ဖိ အဃိဒီးပကမၤလိတၢ်ပၠီၣ်ပၠီၣ်ပၤပၤလၢနၤ ကဲ ပဃ့ဘါထုကဖၣ်. ပပၢ်ပယွၤဒီးပကစၢ်လၢအမၢ ယွၤလၢအပှဲၤဝဲဒီးတၢ်အဲၣ်ဒီးတၢ်ဆိကမိၣ်တဂၤန့ၣ် ပစံးဘျုးက့ၤနၤ, နပာ်မူဒံးပှၤလၢမုၢ်မဆါတနံၤညါအံၤ လၢနလၤနကပီၤ ဒီးလၢနမံၤစီဆှံအဂီၢ်လီၤ. ကယဲၢ်တၢ်လၢအလိၣ်ဒီးပှၤတမံၤဘၣ်တမံၤစဲ, ဒ်နလၤနကပီၤဒီးနတၢ်ထူးတၢ်တီၤဒၣ်နဲအသိး, နကတဲာ်ကတီၤသုးကျဲၤတၢ်လၢပှၤလၢအကတီၢ်အကတီၢ်ဒၣ်ဝဲ, တနံၤညါအံၤန့ၣ် ပမူဒီးပဂဲၤဆၢထၢၣ်ဘၣ်လၢ နတၢ်သူၣ်ကညီၤသးကညီၤအဃိဒီး ပစံးဘျုးက့ၤနၤလီၤ. သိၣ်လိပှၤ လၢပကသ့ၣ်ညါက့ၤစ့ၢ်တၢ်ဘျုးတၢ်ဖှိၣ်, ဒီးပကမ့ၢ်ဖိသ့ၣ်တဖၣ်လၢအိၣ်မူလၢနလၤနကပီၤနမၤစၢၤတက့ၢ်. တဟါညါအံၤ ယွၤသးစီဆှံကစၢ်အိၣ်ဒီးပှၤ နကလုၢ်ကထါသ့ၣ်တဖၣ်အံၤန့ၣ် မ့ၢ်နကွဲးလၢနနီၢ်ကစၢ်အဃိဒီး, မ့တမ့ၢ်လၢနသိၣ်လိန့ၢ်ပှၤလၢနနီၢ်ကစၢ်ဒၣ်နဲန့ၣ် ပနၢ်ပၢၢ်တသ့ဘၣ်. အဃိဒီးပဃ့ကညးနၤ ပကွဲမုာ်နၤ လၢနကသိၣ်လိနကလုၢ်လၢနနီၢ်ကစၢ်ဒၣ်နဲ, မ့မ့ၢ်သုယၤဒ်တၢ်အပီးအလီအသိး, ဒီးဖိမုၣ်ဖိခွါဖိသ့ၣ်တဖၣ်လၢကဒိကနၣ်ကနၢ်ဟူဘၣ်ကစၢ်ယွၤအကလုၢ်သ့ၣ်တဖၣ်န့ၣ် ကမ့ၢ်တၢ်ဂံၢ်တၢ်ဘါ, ဒီးကကဲထီၣ်သးအတၢ်သ့ၣ်ညါနၢ်ပၢၢ်လၢအဝဲသ့ၣ်တဖၣ်အဂီၢ် လၢလၢပှဲၤပှဲၤန့ၣ် မၤစၢၤတက့ၢ်. ဆိၣ်ဂ့ၤက့ၤနကလုၢ်ကထါ, ဆိၣ်ပှၤတၢ်ခဲလၢာ်, ထဲလၢယ့ၣ်ၡူးမံၤ ပဃ့စံးဘျုးပပၢ်ယွၤအိၣ်လၢမူခိၣ်တဂၤဧၢ, အၤမ့ၣ်. ယကညးတဲတစဲးတစဲးနီၤ, ယကညးတဲတစဲးတစဲး. ပှၤကညီတဂၤလၢပတၢ်အိၣ်မူအပူၤန့ၣ်, တၢ်လၢအကါဒိၣ်ဝဲ, တၢ်လၢပဘၣ်ပာ်သူၣ်ပာ်သး ပဘၣ်တိၢ်နီၣ်ဖံးဃာ် ဒီးတၢ်လၢပဘၣ်ကျဲးစၢး တၢ်လၢပကြၢးသ့ၣ်ညါ တၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်. ကျွန်တော်လောကမှာ အရေးကြီးဆုံးက ကျေးဇူးသိတတ်တဲ့ စိတ်နဲ့သဘောထားရှိဖို့လိုတယ်။ နီၣ်ဂံၢ်တၢန့ၣ်, တၢ်သ့ၣ်ညါဆၢက့ၤယွၤအဘျုး, နၤဒီးယၤတနံၤညါအံၤန့ၣ် ပအိၣ်မူဘၣ်လၢယွၤအဘျုးအဃိ, ပသးသမူလၢအအိၣ်ဒီးပှၤအံၤန့ၣ် မ့ၢ်ယွၤအတၢ် ယွၤဟ့ၣ်ဃာ်ပှၤလၢတစိၢ်တလီၢ်ဖိလၢပကမူ, လၢပမူအံၤန့ၣ် ပကမၤလိန့ၢ်ကစၢ်ယွၤအတၢ်ဘၣ်အသးမ့ၢ်တၢ်ဒ်လဲၣ်ဒ်လဲၣ်, ဒီးပကသ့ၣ်ညါဆၢက့ၤအဝဲဒၣ်အဘျုးအဖှိၣ်. တနံၤညါအံၤန့ၣ် ပဝဲပှၤသးစၢ်ဖိ ယကတဲပှၤသးစၢ်ကျါ, ပဝဲပှၤသးစၢ်ဖိတၢ်လၢပဘၣ်သ့ၣ်ညါန့ၣ် ပတၢ်အိၣ်မူန့ၣ်တၢ်လၢအကါဒိၣ်ကတၢၢ်မ့ၢ် တၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်, တၢ ယွၤအဘျုး, သးပ့ၤနီၣ်တဂ့ၤ, တနံၤညါပအိၣ်ဒီးတၢ်ဂံၢ်ဆူၣ်ဘါဆူၣ်, ပလဲၤက့ၤဖံးမၤဟူးဂဲၤအီၣ်အီမၤလိမၤဒိးဘၣ်တၢ်သ့ၣ်တဖၣ်ခဲလၢာ်န့ၣ် အိၣ်ထဲကစၢ်ယွၤအတၢ်မၤဂ့ၤပှၤလီၤ. ကစၢ်ယ့ၣ်ၡူးခရံာ်သိၣ်လိပှၤ, မ့တမ့ၢ်လၢယၤန့ၣ် သုမၤတၢ်တသ့တၢ်နီတမံၤဘၣ်. တနံၤညါန့ၣ် ပအိၣ်မူလဲၤက့ၤဟူးဂဲၤန့ၢ်ဝဲကဲဝဲသ့ဝဲန့ၣ် မ့ၢ်ကစၢ်ယွၤအတၢ်အိၣ်ဒီးပှၤအဃိလီၤ. တနံၤညါကစၢ်ယွၤအတၢ်မၤဂ့ၤ ကစၢ်ယွၤအတၢ်မၤဘျုးပှၤသ့ၣ်တဖၣ်န့ၣ် မ်ပသုတသးပ့ၤနီၣ်တဂ့ၤ. ခံမံၤတမံၤ ပှၤကညီကဒဲကဒဲ အတၢ်မၤဂ့ၤမၤစၢၤပှၤ, ပသုတသးပ့ၤနီၣ်တဂ့ၤ. သ့ၣ်ညါဆၢက့ၤ, ဖဲလၢပအိၣ်ဒီးတၢ်ဘၣ်ကီဘၣ်ခဲအဆၢကတီၢ်, ပအိၣ်ဒီးတၢ်ဃံးမူဟးဖျိးအဆၢကတီၢ်, ဖဲလၢပတၢ်မုၢ်လၢ်လၢာ်ဝဲ ပတံၤသကိး, ပဒီပုၢ်ဒီဝဲၢ်, ပမိၢ်ပပၢ်, လၢအမၤစၢၤမၤဂ့ၤပှၤသ့ၣ်တဖၣ် အဝဲသ့ၣ်အဘျုးန့ၣ် ပသုတသးပ့ၤနီၣ်တဂ့ၤ. တၢ်လၢပအဲၣ်ဒိးမၤလိန့ၣ်, ပှၤတဂၤန့ၣ်, ပှၤတဂၤလၢအသ့စံးဘျုးယွၤန့ၣ် မ့ၢ်ပှၤဒ်လဲၣ်တဂၤလဲၣ်. ပှၤလၢအသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်န့ၣ် မ့ၢ်ပှၤဒ်လဲၣ်တဂၤလဲၣ်. ပှၤတဂၤလၢအဆိကမိၣ်ဝဲ တနံၤညါယအိၣ်မူဘၣ်, ယလဲၤက့ၤဖံးမၤဘၣ်, ယအီၣ်ယအီသ့ၣ်တဖၣ်, တၢ်လၢအလိၣ်ဒီးယၤသ့ၣ်တဖၣ်အံၤန့ၣ်, တၢ်လၢအိၣ်ဒီးယၤသ့ၣ်တဖၣ်, ခဲလၢာ်ခဲဆ့န့ၣ်, အိၣ်ဒၣ်ထဲကစၢ်ယွၤအတၢ်မၤဂ့ၤ မၤစၢၤယၤလီၤမးလဲၣ်. ပှၤတဂၤလၢအိၣ်ဒီးအတၢ်သ့ၣ်ညါဒ်န့ၣ်, ဒီးပှၤလၢအဂ့ၢ်ထီၣ်ယွၤအတၢ်ဆိၣ်ဂ့ၤလၢအဘၣ်တ့ၢ်လံအီၤသ့ၣ်တဖၣ်, ဒီးအၢၣ်လီၤဝဲ, တၢ်လၢအိၣ်ဒီးယၤသ့ၣ်တဖၣ်ခဲလၢာ် အိၣ်ထဲယွၤအတၢ်လီၤ, ယတၢ်ဒီးယဲတအိၣ်ဘၣ်. ပှၤလၢသ့ ထံၣ်န့ၢ်က့ၤ သ့ဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်တဂၤမး, မ့ၢ်ပှၤတဂၤလၢအသ့ၣ်ညါဆၢက့ၤ သ့စံးဘျုးက့ၤယွၤ. အတနံၤညါန့ၣ် ယအိၣ်မူဘၣ်လၢ ယဒီပုၢ်ဒီဝဲၢ်သ့ၣ်တဖၣ် ဆီၣ်ထွဲမၤစၢၤယၤလီၤမးလဲၣ်. ပှၤလၢအသ့ဂံၢ်ထီၣ် တၢ်မၤဂ့ၤလၢအဝဲဒၣ်ဒိးန့ၢ်ဘၣ်ဝဲသ့ၣ်တဖၣ်မး သ့ၣ်ညါဆၢက့ၤ သ့စံးဘျုးက့ၤတၢ်. အဃိဒီးတနံၤညါအံၤန့ၣ် ပဝဲဖိလံၤလၢပဆ့ၣ်နီၤလိၤအလီၢ်တတီၤညါအံၤန့ၣ် ပကမ့ၢ်ဖိသ့ၣ်တဖၣ်လၢ သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်, တၢတမ့ၢ်ယွၤအဘျုး, ခံမ့ၢ်တမ့ၢ်ပှၤလၢအမၤဂ့ၤမၤစၢၤပှၤအဘျုး, အကျဉ်သူသည် ကျေးဇူးကို မကောင်းသောအရာနှင့် ဆပ်၏။ ထိုသူ၏အိမ်၌ မကောင်းသောအရာနှင့် မလွတ်ကင်းစေရ။ တန့ၢ်တၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်နီၤ, ယွၤလၢအမူဒီးမၤဂ့ၤပှၤတဂၤအဘျုးအဖှိၣ် ပကဘၣ်သ့ၣ်နီၣ်, ပကဘၣ်စံးဘျုးက့ၤယွၤ. ဒီးခံပတီၢ်တပတီၢ်န့ၣ် ပှၤတဂၤလၢအသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်ဒီးအၢၣ်လီၤဝဲဒၣ်တဂၤန့ၣ် အဝဲနီၢ်ကစၢ်ဒၣ်ဝဲန့ၣ် ပှၤတဂၤလၢအမၤဘျုးမၤဂ့ၤယၤတဂၤအဂီၢ်န့ၣ် ယကဘၣ်ဟ့ၣ်ကၣ်က့ၤအီၤတၢ်မနုၤတမံၤလဲၣ်. ယွၤလၢအမူဒီးမၤဂ့ၤယၤတဂၤအဂီၢ်န့ၣ် ယကဟ့ၣ်ကၣ်ဆၢက့ၤအီၤလၢတၢ်မနုၤတမံၤလဲၣ်. ပှၤလၢအသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်တဂၤန့ၣ် အဝဲနီၢ်ကစၢ်န့ၣ် အဲၣ်ဒိးလီၤက့ၤတၢ်ဘျုးတၢ်ဖှိၣ်အပှဲၤ ကျေးဇူးတော်ကို အချည်းနှီး အကျိုးမဲ့ ဘယ်တော့မှ မခံစားဘူး။ ယဖိယလံၤလၢအဆ့ၣ်နီၤလၢမုၢ်မဆါတနံၤညါအံၤ, ကျေးဇူးတော်ကို အကျိုးမဲ့ ဘယ်တော့မှ မခံနဲ့။ ကျေးဇူးဆပ်တတ်တဲ့သူ ဖြစ်ဖို့ လိုတယ်။ မံခ့တဂ့ၤနီၤ, အာရုံမထွံၣ်ပြန့်နဲ့နော်, တခါဘၣ်ကလူတွေ ဟိုကြည့်ဒီကြည့် မကြည့်နဲ့နော်, အာရုံစိုက်နော်။ အဃိဒီးတနံၤညါအံၤန့ၣ် အဝဲန့ၣ်မ့ၢ် စကဆံ ပကညီကဲလၢ intro လံဘၣ်. ဘၣ်ဆၣ်တနံၤညါအံၤန့ၣ် တၢ်လၢပကမၤလိန့ၣ် ခရံာ်အိၣ်ဖျဲၣ် ဒီးပတၢ်ပာ်သူၣ်ပာ်သး, တနံၤညါအံၤန့ၣ် ခရံာ်အိၣ်ဖျဲၣ်, ကဆီတံၢ်သီကမၤ 88 သီအတံၢ်ယၤ, တမ့ၢ် 84 သီဘၣ်နီၤ, 88 သီအတံၢ်. ပဝဲပတၢ်အိၣ်ဖှိၣ်ဒ်န့ၣ် ပကမၤ 84 သီအိၣ်ဖှိၣ်န့ၣ်တဘျီဃီ, အတနီၤနီၤန့ၣ် ဝံၤလံ, စးထီၣ်လၢလါ December 3 သီဒၣ်န့ၣ် ပတၢ်အိၣ်ဖှိၣ်လၢပကိယိမးန့ၣ်အိၣ်လွံၢ်ဖု, 3 သီ, 5 သီ, 7 သီ, 9 သီ, ဒီးမဟါကတနွံ 17 သီန့ၣ် ပတၢ်အိၣ်ဖှိၣ်ဖိလၢအအိၣ်လၢ ယံာ်ဒၣ်ရှဲန့ၣ် ပမၤဝံၤလံ. 84 သီအံၤန့ၣ် ပကမၤ လၢပတၢ်အိၣ်ဖှိၣ်လၢကၣ်နီၣ်ကံ, 28 သီန့ၣ် မြို့သစ်, ဝံၤဒီး အသီ 30 န့ၣ် ဖုဟဲ, အသီ 30 န့ၣ် စိန်ပန်းမြိုင် အုန်းတောမြိုင် ပှၤဃ့အီၣ်ဆၣ်ဖိအကျါ ပမၤခရံာ်အိၣ်ဖျဲၣ်တၢ်လီၢ်တတီၤဘၣ်တတီၤ တတီၤဘၣ်တတီၤ တတီၤဘၣ်တတီၤ. တနံၤညါအံၤန့ၣ် ယဖိသရၣ်ဒိၣ် အဲၣ်လီၤလၢမၤခရံာ်အိၣ်ဖျဲၣ်ပှဲၤတီၤလဲၣ် တသ့ၣ်ညါဘၣ်. ဘၣ်ဆၣ်ဒီးမ့မ့ၢ်တနံၤအဝဲပကဘၣ်မၤခွံတီၤ, ပမၤတ့ၢ်လံ အိၣ်တ့ၢ်ဒံးသၢတီၤဒံး ပမၤခရံာ်အိၣ်ဖျဲၣ် ကိးမုၢ်နံၤဒဲး ပဘါတၢ်, ဝံၤဒီး ပအီၣ်ပအီကၠၢ်ကၠၢ်နးနး, ဝံၤဒီး ပက့ၤ. ဘၣ်ဆၣ်ဒီး တနံၤညါန့ၣ် တၢ်လၢပကမၤလိန့ၣ် ခရံာ်အိၣ်ဖျဲၣ် ဒီးပတၢ်ပာ်သူၣ်ပာ်သး ခရံာ်ခရံာ်န့ၣ် ကျွန်တော်တို့ရဲ့ စိတ်နေသဘောထား, ဒါမှမဟုတ် ခရံာ်ခရံာ်န့ၣ် ငါတို့ရဲ့ ခံယူချက်, ပမ့ၢ်တဲလၢ ပတၢ်ပာ်လီၤပသး. အဃိဒီးတနံၤပကမၤလိ တစဲးဖိ, တစဲးဖိ, ပှၤလၢအမံချုးဒီးမံ, တစဲးဖိ, တစဲးဖိ တၢ်လၢခရံာ်အိၣ်ဖျဲၣ်, ခရံာ်အိၣ်ဖျဲၣ်န့ၣ် တမ့ၢ်တၢ်သူၣ်ဖှံသးညီ အတၢ်ရဲၣ်တၢ်ကျဲၤဘၣ်. မ့ၢ်တၢ်သူၣ်ခုသးခု. တၢ်သူၣ်ဖှံသးညီလၢတၢ်သူၣ်ခုသးခုန့ၣ် တဒ်သိးဘၣ်. ပျော်ရွှင်ခြင်းနဲ့ ဝမ်းမြောက်ခြင်းဆိုတာက မတူ. တနံၤညါန့ၣ် ပမၤခရံာ်အိၣ်ဖျဲၣ်လၢတၢ်သူၣ်ဖှံသးညီအဂီၢ်ဧါ, မ့တမ့ၢ်လၢတၢ်သူၣ်ခုသးခုအဂီၢ်ဧါ. ယကပြန်သူကွၢ်ယသုနီၤ. ပျော်ရွှင်ခြင်းဆိုသောအရာက အပြင်ကနေလာတာ။ အပြင်ကနေမြင်တွေ့တဲ့အရာအဖြစ် စိတ်လှုပ်ရှားမှုနဲ့ ပျော်ရွှင်။ ဝမ်းမြောက်ခြင်းဆိုတာက အတွင်းထဲကနေ စီးထွက်လာသောအရာဖြစ်တယ်။ ဝမ်းမြောက်ခြင်းတော့ အထဲကနေ စီးထွက်လာသော။ ပျော်ရွှင်ခြင်းသည် ခဏတာသာတည်ပေမဲ့ ဝမ်းမြောက်ခြင်းကတော့ အစဉ်အသက်တာထဲမှာ တည်တယ်။ အဃိဒီးတနံၤညါအံၤန့ၣ် ပမၤခရံာ်အိၣ်ဖျဲၣ်လၢတၢ်သူၣ်ခုသးခုဧါ, မ့တမ့ၢ်ပမၤအီၤလၢတၢ်သူၣ်ဖှံသးညီဧါ. တနံၤညါအံၤန့ၣ် တၢ်လၢပကဘၣ်ဆိကမိၣ် လီၤတံၢ်လီၤဆဲး, ဒီးပကဘၣ်မၤခရံာ်အိၣ်ဖျဲၣ် ခရံာ်ခရံစမတ်သည် ပျော်ပွဲရွှင်ပွဲတစ်ခုမဟုတ်ပါ။ ခရံာ်ခရံစမတ်သည် ဘုရားသခင်ကို နှလုံးသားထဲက စီးထွက်လာသော ကျေးဇူးတင်ခြင်းနဲ့ ဝမ်းချီးမွမ်းခြင်းဖြစ်တယ်။ လၢပသူၣ်ကံၢ်သးလဲကစၢ်ယွၤအတၢ်မၤဂ့ၤပှၤသ့ၣ်တဖၣ် မ့ၢ်တၢ်စံးထီၣ်ပတြၢၤက့ၤကစၢ်ယွၤအတၢ် ချီးမွမ်းခြင်းပွဲတော်ဖြစ်တယ်။ အဃိဒီးတနံၤညါအံၤန့ၣ် ပကမၤသကိးခရံာ်အိၣ်ဖျဲၣ်အပေါ်ယံကျော်ဧါ, မ့တမ့ၢ်ဒီး တကယ်ရင်ထဲက လှိုက်လှိုက်လှဲလှဲ ဘုရားကိုချီးမွမ်းခြင်းနဲ့ စီးထွက်လာတဲ့နှလုံးသားနဲ့ ဘုရားကိုချီးမွမ်းမှာလား။ ခရံာ်ခရံစမတ်သည် ပျော်ပွဲရွှင်ပွဲတစ်ခုမဟုတ်ပါ။ ခရံာ်ခရံစမတ်သည် ချီးမွမ်းခြင်းဖြစ်တယ်။ ယခါယမ့ၢ်သိၣ်လိလံဆို ဒါတွေမရှိဘူးလေနော်။ တစ်ယောက်နဲ့တစ်ယောက် အားရပါးရလေ။ နားလည်လား။ ဘယ်လိုမေးချင်လဲပေါ့နော်။ အခု line ပေါ်မှာဆိုတော့ နည်းနည်းတော့ခက်တာပေါ့နော်။ အဃိဒီးတနံၤညါအံၤန့ၣ် ပကမၤလိတၢ်ဂ့ၢ်လွံၢ်မံၤ, ပကတိၢ်နီဖံးဃာ်အီၤ, ဒီးပကတဲဖိတဲလံၤ ပှၤလၢ ယကွၢ်ပှၤအတဲန့ၣ်အိၣ်ထဲ အချိန်မီတဲန့ၣ် အိၣ်ထဲကထီၣ်ပှၢ်လီၤ. ဒ်သိးအမၤဟဲဆၢသိး အိၣ်ထဲကထီၣ်ပှၢ် ဒီးတဲဖိတဲလံၤ, သုမ့ၢ်လူၤထီၣ်ကဲကမး တဲဖိတဲလံၤ, တၢ်တၢတမံၤန့ၣ် ပတၢ်မၤခရံာ်ခရံစမတ်န့ၣ် ခရံာ်အိၣ်ဖျဲၣ်န့ၣ် ဘုရားသခင်ရဲ့အကြံစည်တော်ထဲမှာ အသုံးခံဖို့လိုတယ်။ Okay, ပြန်ပြောမယ်နော်။ ဘုရားသခင်ရဲ့အကြံစည်တော်ထဲမှာ အသုံးခံ တၢ်ဒိးသူလီၤပသးလၢ ကစၢ်ယွၤအတၢ်ရဲၣ်တၢ်ကျဲၤအပူၤ တနံၤညါအံၤန့ၣ် မၤက ယဆဲးယပုၢ်ပိာ်မုၣ် phone, အဖိမုၣ်ဖိဆံးဆံးဖိန့ၣ် တဲဝဲဒ်အံၤဒီး မ့ၢ်အီၣ်ဘၣ်မနုၤလဲၣ်ဃဲတဘၣ်ဘၣ်ဒီး အဝဲဒၣ် ဘီၣ်ယဲၢ်ဘျီညါဒီး အီၣ်မ့ၢ်စံးဒ်န့ၣ် လၢအဝဲသ့ၣ်အတၢ်အိၣ်ဖှိၣ်န့ၣ်ပှၤအါမး မ့ၢ်စံးဒ်န့ၣ် ဟဲမး ဟဲကိးလီၤဖိသၣ်ဖိ ဖိသၣ်ယအဲၣ်ဒိးထံၣ်အီၤ ဒီးနဲစ့ၢ်ကီးဟဲမၤသကိးခရံာ်အိၣ်ဖျဲၣ်ဒီးပှၤမး ယတဲအီၤဒ်န့ၣ် အဝဲတဲ ပတချုးဘၣ်ဒီး ဒီးယအိၣ်လၢ သရၣ်မုၣ်ကဲန့ၣ်အမူတဲယၤ အဝဲမူသ့ၣ်န့ၣ် ဟဲတချုးဘၣ်ဒီး ခရံာ်အိၣ်ဖျဲၣ်အတၢ်ရဲၣ်တၢ်ကျဲၤန့ၣ် ပှၤလၢအကျဲးစၢး ပှၤလၢအဖံးဖီၣ်တၢ် ဖီတၢ်က့ၤတၢ်အိၣ်ဒၣ် အဝဲမူသ့ၣ်လီၤမးဒီး အဝဲသ့ၣ်ခံဂၤသၢဂၤလီၤမးဒီး ဒီး တၢ်လၢအထိးဘၣ်ယၤတခါန့ၣ် မ့ၢ်မး တၢ်အိၣ်ဖှိၣ်တဖု တၢ်ရဲၣ်တၢ်ကျဲၤတမံၤဘၣ်တမံၤလၢပမၤအီၤတဘျီလၢ်လၢ်န့ၣ် ပှၤလၢအဟ့ၣ်လီၤအသးလဲၤသူၣ်လဲၤသး ဟ့ၣ်လီၤအဆၢကတီၢ် ဟ့ၣ်လီၤအဂံၢ်အဘါန့ၣ် မ့ၢ်ဒၣ်ပှၤသၢဂၤလီၤ. ဘုရားသခင်ရဲ့အသင်းတော်အတွက် ဘုရားသခင်ရဲ့ကြီးမြတ်သောနာမတော်အတွက် ပေးဆပ်ရမယ့်အချိန်တန်ရင် လူအနည်းစုပဲ အချိန်၊ ခွန်အား၊ အစွမ်းတွေကို ပေးဆပ်နိုင်တာပါ။ ကျန်တဲ့အသင်းသားတွေ များစွာကတော့ ဧည့်သည်ပဲ။ သူများတွေ လုပ်ဆောင်တဲ့အရာလေးကို အသာလေး သူတို့လောက် ဘုရား ဆုတောင်းတယ်။ စားစရာရှိရင် စားတယ်။ ပြီးရင် ပြန်ကြတယ်။ လူနည်းစုပဲ အသင်းတော်အတွက် ပေးဆပ်နိုင်ပြီးမှ လူအများစုကတော့ ဧည့်သည်အနေနဲ့ အသင်းတော်မှာ လာကြတာ။ ဒါ အသင်းတော်တိုင်းမှာ ရှိတဲ့ အခြေအနေ။ ဒါလေး ယအဲၣ်ဒိးတဲသုန့ၣ် Christmas ဆိုတာက ဘုရားသခင်ရဲ့ အကြံအစည်တော်ထဲမှာ ကျွန်တော်တို့ အသုံးခံဖို့ ဖြစ်တယ်။ Christmas အစီအစဉ်န့ၣ် မ့ၢ်လၢကစၢ်ယွၤအလၤကပီၤဒီး ကစၢ်ယွၤအမံၤစီဆှံအဂီၢ်ဒီး ပဝဲတၢ်အိၣ်ဖှိၣ်ပကိးနီၢ်ဂၤန့ၣ် ပမူပဒါအိၣ်လၢ ပကဘၣ်မၤသကိးတၢ်ဒီးတၢ်အိၣ်ဖှိၣ်, တၢ်အိၣ်ဖှိၣ်အတၢ်ဖံးတၢ်မၤ နအဲၣ်ဒိးမၤမ့ၢ်ဂ့ၤ, နတအဲၣ်ဒိးမၤမ့ၢ်ဂ့ၤ, နမူနဒါအိၣ်လၢနကဘၣ်မၤသကိးတၢ်လၢတၢ်အိၣ်ဖှိၣ်. ဘၣ်ဆၣ်ဒီး မ့ၢ်မုၢ်ဆါတနံၤညါအံၤန့ၣ် အါတက့ၢ် တၢ်အိၣ်ဖှိၣ်ဖိလံၤတပျၢၤဘၣ်သ့ၣ်တဖၣ်န့ၣ်မ့ၢ်ဒၣ် အဝဲသ့ၣ်ပာ်အသးဒ်ပှၤသမံ, တဘျီဘျီတၢ်န့ၣ် အီၣ်ဝဲဝံၤအခွါဖိဒီးမး တစ့ကူသ့ဝဲဘၣ်. ယတဲတၢ်န့ၣ်ဘၣ်ကစီဒီးညါ Christmas မှာ လၢကစၢ်ယွၤအလၤကပီၤန့ၣ် နၤဒီးယၤ ပကဘၣ်ဒိးသူလီၤပသး လၢကစၢ်ယွၤအလၤကပီၤဒီးကစၢ်ယွၤအမံၤစီဆှံအဂီၢ်. ဒီးပမ့ၢ်ကွၢ်လၢလံာ်စီဆှံပူၤန့ၣ် ဒ်သိး Christmas တခါညါအံၤန့ၣ် ကကဲထီၣ်န့ၣ် ပှၤလၢအဟ့ၣ်လီၤအသးအိၣ်ဝဲ, ပှၤလၢအဒိးသူလီၤအသးအိၣ်ဝဲ လၢကစၢ်ယွၤအလၤကပီၤအဃိဒီး ခရံာ်အိၣ်ဖျဲၣ်, ခရံာ်ဟဲအိၣ်ဖျဲၣ်ထီၣ်ဘၣ်လီၤ. တနံၤညါအံၤန့ၣ် ပကကွၢ် မိၢ်နီၢ်မၤရံအတၢ်အိၣ်မူ အဝဲန့ၣ်မ့ၢ်မုၢ်လိၣ်ဘိတဂၤ, ဘၣ်ဆၣ်ဒီး တၢ်လၢယအဲၣ်ဒိးဟ့ၣ်တၢ်ဂံၢ်တၢ်ဘါမး, ယအဲၣ်လၢယဖိယလၢအသ့ၣ်ညါန့ၣ် တၢ်တမံၤန့ၣ် ပှၤကညီန့ၣ် ကွၢ်ပှၤကညီအမဲာ်, မ့မ့ၢ်ကစၢ်ယွၤန့ၣ် ကွၢ်ပှၤကညီအသး, နတၢ်ဆိကမိၣ်ဆိကမး, နတၢ်ပာ်သူၣ်ပာ်သးလၢယွၤအဖီခိၣ်, လၢယွၤအဂီၢ်, မ့ၢ်တၢ်ဒ်လဲၣ်ဒ်လဲၣ်န့ၣ် ကစၢ်ယွၤစိာ်ကွၢ်နသးကိးမုၢ်နံၤလီၤ. ကစၢ်ယ့ၣ်ၡူးတဲဝဲဒ်အံၤ, တၢ်ကိးအိၣ်အါဂၤ, တၢ်ဃုထၢအိၣ်စှၤဂၤ. ခေါ်သောသူများသော်လည်း ရွေးကောက်သောသူက နည်းတယ်။ ဒါက ခရစ်တော်ရဲ့ နိယာမပဲ. အဃိဒီးတနံၤညါအံၤန့ၣ် ပိာ်မုၣ်အါဂၤလီၤ. ဒီးကစၢ်ယွၤထံၣ်နီၢ်မၤရံ, ဒီးမူခိၣ်ကလဲၤတဲဝဲဒ်, မိန်းမတကာတို့အတွက် မင်္ဂလာရှိတဲ့ မိန်းမတဲ့. ပှၤဘၣ်ဆိၣ်ဂ့ၤအါလၢယွၤတဲ့, လၢပှၤကညီကျိာ် အဲ့လိုပြောတာနော်. ဒါပေမဲ့ ဗမာလိုကျတော့ မင်္ဂလာရှိသော မိန်းမတဲ့. ပှၤဘၣ်ဆိၣ်ဂ့ၤအါလၢယွၤတဂၤဧၢတဲ့, ယွၤအိၣ်ဒီးနၤ. ဘၣ်မနုၤအဃိလၢ ပိာ်မုၣ်အါဂၤဘၣ်ဆၣ်သနာ်က့ဒီး ကစၢ်ယွၤဘၣ်ဃုထၢထီၣ်နီၢ်မၤရံလဲၣ်. ကစၢ်ယွၤန့ၣ်ကွၢ်နသး, အဲၣ်ဒိးပာ်ထီၣ်ထီနၤ, အဲၣ်ဒိးမၤလၤကပီၤ, ကစၢ်ယွၤအဲၣ်ဒိးပာ်ထီၣ်ထီပာ်လၤပာ်ကပီၤဘၣ်ဆၣ်သနာ်က့ဒီး, ကစၢ်ယွၤပှၤတဂၤလၢအဲၣ်ဒိးပာ်ထီၣ်ထီဒီးအဲၣ်ဒိးမၤလၤကပီၤဝဲန့ၣ် ကစၢ်ယွၤကွၢ်ပှၤတဂၤအံၤအသး အတၢ်ပာ်သူၣ်ပာ်သးလၢယွၤအဖီခိၣ်, လၢယွၤအဂီၢ်မ့ၢ်တၢ်ဒ်လဲၣ်န့ၣ် ကစၢ်ယွၤကွၢ်ထံၣ်ဝဲဖျါ အဃိဒီး မူခိၣ်ကလဲၤဆူနီၢ်မၤရံအအိၣ်, လၢပိာ်မုၣ်အါဂၤအကျါန့ၣ်, ပှၤဘၣ်ဆိၣ်ဂ့ၤအါတဂၤဧၢ, ယွၤအိၣ်ဒီးနၤ. ဘၣ်မနုၤအဃိလၢကစၢ်ယွၤ ပျဲလီၤမူခိၣ်ကလူးလၢအကဟဲဆူနီၢ်မၤရံအအိၣ်လဲၣ်. တၢ်တမံၤ လံာ်စီဆှံ ပကသ့ၣ်ညါဘၣ်ဖဲ လူၤကၣ်အဆၢဒိၣ် 2 အဆၢဖိ 48 ပျၢ်ဖျါထီၣ်ဝဲလၢ နီၢ်မၤရံန့ၣ် ပမ့ၢ်ဖးလၢပယီၤအကျိာ်နီၤ, နှိမ့်ချတယ်, နှိမ့်ချတယ်. ခံမံၤတမံၤ လူၤကအဆၢဒိၣ် 2 အဆၢဖိ 50, မ့ၢ်ပှၤတဂၤလၢအပျံၤယွၤ, ထာဝရဘုရားကို ကြောက်ရွံ့ခြင်းသဘောနဲ့ ပြည့်ဝတယ်။ ဒီးသၢမံၤတမံၤန့ၣ် လူၤကအဆၢဒိၣ် 2 အဆၢဖိ 37, ဘုရားသခင်ရဲ့ အလိုတော်ကို ဆောင်ဖို့ရာအတွက် အသင့်ရှိတယ်။ တနံၤညါအံၤန့ၣ် ကစၢ်ယွၤကွၢ်ဒီးထံနီၤမၤရံအတၢ်ပၢၢ်, တၢတမံၤနီၤမၤရံန့ၣ်မ့ၢ်ပှၤတဂၤလၢအဆီၣ်လီၤအသး, ခံမံၤတမံၤန့ၣ် နီၤမၤရံန့ၣ် မ့ၢ်ပှၤလၢအပျံၤယွၤ, သၢမံၤတမံၤ နီၤမၤရံ မ့ၢ်ပှၤတဂၤလၢအိၣ်ကတဲာ်ကတီၤအသးလၢ ကတူၢ်လိာ်ယွၤအတၢ်တိာ်ကျဲၤ ဒ်နကလူၤအသိးန့ၣ် မ်အကဲထီၣ်, မ်အကဲထီၣ်. အဃိဒီးတနံၤညါအံၤန့ၣ် နီၤမၤရံအိၣ်ဒီးအတၢ်ပာ်သးလၢကစၢ်ယွၤအဖီခိၣ်, အိၣ်ဒီးတၢ်ဆီၣ်လီၤသး, အိၣ်ဒီးတၢ်ပျံၤယွၤ, အိၣ်ကတဲာ်ကတီၤသး, ကစၢ်ယွၤကစံးဒ်လဲၣ်ဒ်လဲၣ်န့ၣ် ဝန်ခံဖို့ အသင့်ရှိသောကြောင့် မိန်းမတကာတို့ထက်သာ၍ မြတ်သောမိန်းမ, ပှၤလၢအဘၣ်ဘျုးအါလၢယွၤတဂၤဧၢ, ယွၤအိၣ်ဒီးနၤ. အဃိဒီးတနံၤညါအံၤန့ၣ် လၢတၢ်မၤခရံာ်အိၣ်ဖျဲၣ်တဖျၢၣ် ပတၢ်ပာ်သူၣ်ပာ်သး မ့ၢ်တၢ်ဒ်လဲၣ်. ကစၢ်ယွၤအဲၣ်ဒိးပာ်ထီၣ်ထီနၤ, ကစၢ်ယွၤအဲၣ်ဒိးမၤလၤကပီၤနၤ, ကစၢ်ယွၤအဲၣ်ဒိးဆိၣ်ဂ့ၤနၤ, ဘၣ်ဆၣ်ဒီးနတခီနတၢ်ပာ်သးလၢယွၤအဖီခိၣ်န့ၣ် မ့ၢ်တၢ်ဒ်လဲၣ်. နတၢ်ပာ်သးလၢယွၤအဖီန့ၣ် ကစၢ်ယွၤဘၣ်သူၣ်ဘၣ်သးကစီဒီဧါ. တနံၤညါန့ၣ် ပဘၣ်ဆိကမိၣ်လီၤပတၢ်အိၣ်မူ ဒ်န့ၣ်အသိး ခီဖျိလၢအဝဲဒၣ်ဟ့ၣ်လီၤအသးအဃိသတးဒီးန့ၣ် တနံၤညါအံၤန့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤကစၢ်, ဒီးတုၤမ့ၢ်ခရံာ်အိၣ်ဖျဲၣ်အဆၢကတီၢ်ဘၣ်လံန့ၣ်, လံာ်စီဆှံ ယတဖးအါထီၣ်လၢၤဘၣ်နီၤ, ပကက့ၤဖးလံာ်လူၤကအဆၢဒိၣ် 10, နီၢ်မၤရံတဲဝဲဒ်အံၤ, ပှၤကစံၣ်တဲၤတဲလီၤယဂံၢ်ယကျိၤ လီၤစိၤလီၤထီ. ဘၣ်မနုၤအဃိလဲၣ်, ဖဲခရံာ်အိၣ်ဖျဲၣ်တဘျီလၢ်လၢ် ပဝဲအစိၤပူၤကွံာ်လံ, ခဲအံၤပစိၤစ့ၢ်ကီးန့ၣ် ပစံၣ်တဲၤတဲလီၤ နီၢ်မၤရံ, ပမ့ၢ်တအိၣ်လၢၤဘၣ်ဆၣ်ဒီး ပဖိပလံၤလဲၣ် ကစံၣ်တဲၤတဲလီၤဒ် နီၢ်မၤရံအဂ့ၢ်ဒ်အံၤ, အဂ့ၢ်ဒ်အံၤ ကစၢ်ယွၤပာ်ထီၣ်ထီအီၤ, အဂ့ၢ်ဒ်အံၤ, အဝဲနီၢ်ကစၢ်န့ၣ်မ့ၢ် ပှၤလၢအဆီၣ်လီၤအသးလၢယွၤအမဲာ်ညါအဃိလီၤ. အဃိဒီးတနံၤညါအံၤန့ၣ် နီၢ်မၤရံ မ့ၢ်ပှၤတဂၤလၢ အိၣ်ကတဲာ်ကတီၤအသးလၢ ဘုရားသခင်ရဲ့ အကြံစည်တော်ထဲမှာ အသုံးခံဖို့ ရှိသောကြောင့် ဘုရားသခင်သည် အသုံးပြုပြီးမှ သူ့ကို ချီးမြှောက်တယ်။ တနံၤညါအံၤ လၢတၢ်မၤခရံာ်အိၣ်ဖျဲၣ်တဘျီညါအံၤန့ၣ် နအိၣ်ကတဲာ်ကတီၤနသး လၢ ဘုရားသခင်ရဲ့ အကြံအစည်တော်ထဲမှာ အသုံးခံဖို့ရန်အတွက် အဆင်သင့်ရှိလား။ တၢ်ဂ့ၢ်တၢတမံၤလၢပမၤလိ, ဒီးတၢ်ဂ့ၢ်ခံမံၤတမံၤလၢပကမၤလိန့ၣ် ခရံာ်ခရံာ်မးသည်, ယတဲဝဲဒၣ် ခရံာ်ခရံာ်မးသည် ပျော်ပွဲရွှင်ပွဲတစ်ခုမဟုတ်ပါ။ နှလုံးသားထဲက စီးထွက်လာသော ချီးမွမ်းခြင်းပွဲ ဖြစ်တယ်။ ခရံာ်အိၣ်ဖျဲၣ်န့ၣ်တမ့ၢ်ဘၣ်, ပှၤတနီၤနီၤဝဲပအိၣ်လၢ ပကဝံၤမီၢ်ဖီခိၣ် မၤကပၤလၢမၤခရံာ်အိၣ်ဖျဲၣ် တၢ်အိၣ်ဖှိၣ် ပတၢ်အိၣ်ဖှိၣ်လွံၢ်ဖု, ပှၤသးစၢ်ဖိဒီး ပှၤဖိသၣ်ဖိန့ၣ်, ပှၤဖိသၣ်ပှၤသးစၢ်ဖိန့ၣ် အဝဲသ့ၣ်ပာ်ဖှိၣ်ထီၣ်အသး ကးမး, အဝဲသ့ၣ် ကးဝဲသ့ ဒီးအဝဲသ့ၣ် တၢ်အိၣ်ဖှိၣ်တဖုန့ၣ် မၤအီကံအရာဝတဂၤတမျိုး, မ့မ့ၢ်လၢ မိုင် 20 န့ၣ် အဝါ, မ့မ့ၢ် 18 မိုင်ယါန့ၣ် မၤဝဲလၢနဲၣ်ပျါ, မ့မ့ၢ် ဘူတလံၤန့ၣ် အဝဲသ့ၣ်မၤဝဲဒ်သိး အစိမ်းနုရောင် အပြာနုရောင်, ဒီးမ့မ့ၢ် ပျၢ်ကီသကိးန့ၣ် မၤဝဲဒၣ် အနီရောင်, အဝဲသ့ၣ်အပြိုင်ဆိုင်က မနၤခီန့ၣ် အဝဲသ့ၣ် မၤဟးဂီၤတၢ်ရဲၣ်တၢ်ကျဲၤ, ပျော်ဖို့တော့ ကောင်းပါတယ်။ ဒါပေမဲ့ သူတို့ပျော်တာပဲ သိတာ။ သူတို့အထဲမှာ စစ်မှန်တဲ့ ဝမ်းမြောက်ခြင်း ထွက်လာဖို့ လိုတယ်။ အဃိဒီးတနံၤညါအံၤန့ၣ် ခရံာ်အိၣ်ဖျဲၣ်န့ၣ် မ့ၢ်တၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤ, စၢ်ယွၤတဲဘၣ်မူခိၣ်ကလူး, ဖဲလၢကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်ထီၣ်လံန့ၣ်, ကစၢ်ယွၤဒီးမူခိၣ် လဲၤဆူပှၤကၠိသိဖိသ့ၣ်တဖၣ်အအိၣ်, ဒီးအဝဲသ့ၣ်တဲဘၣ်ဝဲဒၣ်, ပျံၤတၢ်တဂ့ၤ, ပှၤလၢအုၣ်က့ၤခီၣ်က့ၤသု အိၣ်ဖျဲၣ်ထီၣ်လၢသုဂီၢ်လံ. အဝဲဒၣ် လၢတၢ်သူၣ်ဖှံသးညီ, လၢတၢ်သူၣ်ပိၢ်သးဝး, လၢတၢ်သူၣ်ခုသးခု အဝဲသ့ၣ်ဟဲစံးထီၣ်ပတြၢၤကစၢ်ယွၤဒီးဘိးဘၣ်သ့ၣ်ညါ ပှၤကွၢ်သိသ့ၣ်တဖၣ်, ဒီးမူခိၣ်ကလူးသ့ၣ်တဖၣ်ခဲလၢာ်န့ၣ် ဟဲဒီးတဘျီဃီဒီးစံးထီၣ်ပတြၢၤယွၤအဃိဒီး, ခရံာ်အိၣ်ဖျဲၣ်အဆၢကတီၢ်န့ၣ် မ့ၢ်တၢ်စံးထီၣ်ပတြၢၤက့ၤယွၤအဆၢကတီၢ် အဝဲန့ၣ်တၢ်လၢနၤဒီးယၤ ပဘၣ်ဟံးန့ၢ်တၢ်မၤလိလၢပဂီၢ်လီၤ. ဘၣ်မနုၤအဃိလၢပဘၣ်စံးထီၣ်ပတြၢၤယွၤလဲၣ်. ယကတဲ, တၢ်လၢပမၤတန့ၢ်ဘၣ်, တၢ်လၢပမၤတသ့ဘၣ်န့ၣ်, ဖဲလၢပတၢ်မုၢ်လၢ်လၢာ်ဝဲန့ၣ်, ယွၤလၢအမူဝဲတဂၤန့ၣ် မၤန့ၢ်ပှၤ, ကတဲာ်ကတီၤန့ၢ်ပှၤ, ဒီးဟ့ၣ်လီၤက့ၤပှၤလၢပစုပူၤ, အဝဲအံၤန့ၣ်မ့ၢ် တၢ်လၢပဘၣ်စံးထီၣ်ပတြၢၤကစၢ်ယွၤ အဒိန့ၣ်, ယဖိမုၣ်မၤအဆၢ, အဒ့ၣ်အကမၣ်အိၣ်အကလီၢ် 1000, အဒိအဒိ, ဆၢတနံၤညါအံၤန့ၣ် ဆ့ကၤဆၢကတီၢ်ခဲအံၤန့ၣ် အကလီၢ်လၢအကထိန့ၣ် ပလီၢ်ဒိၣ်ကန့ၢ်ဧါ, တန့ၢ်ဘၣ်. ဘယ်လိုပဲ ကြိုးစားကြိုးစား ဒီအခေတ်ကာလနဲ့ သိန်း 1000 ဆိုတော့ ဘယ်လိုမှ ကျွန်တော်တို့ ပြန်မဆပ်နိုင်ဘူး။ ဒါပေမဲ့ ပှၤထူးပှၤတီၤတဂၤစူၢ်, အါ ဖိမုၣ်နီၢ်ဆၢ, နမါနမ့ၢ်တဘ့ၣ်ဒီးတမုာ်ဘၣ်, နဘၣ်ဒ်လဲၣ်. ဒီးအဝဲဒၣ်တဲဘၣ်, ဒ်လဲၣ်ဂ့ၤဒီး ပဖံးတၢ်မၤတၢ်တဘၣ်လီၢ်ဘၣ်စးဒီး ပဃ့န့ၢ်ပကမၣ်ဘိတစဲးတစဲးတစဲး, ပဃ့န့ၢ်ပကမၣ်ဘိတစဲးတစဲးန့ၣ် အခဲပကမၣ်အိၣ်လံ 1000 လံ, ပကဘၣ်လီၤတူာ်ဒ်လဲၣ် ပတသ့ၣ်ညါဘၣ်. ဒီးဖဲန့ၣ်တခါန့ၣ် ပှၤထူးပှၤတီၤကတဲ, တဘၣ်ကိၢ်တဂ့ၤ ယဖိမုၣ်နီၢ်ဆၢ, နကမၣ်လၢအိၣ်အကလီၢ် 1000 န့ၣ် ယကလီၤတူာ်န့ၢ်နၤ ယီၢ်အကလီၢ် 1000. ယအဲၣ်ဒိးသံကွၢ်မၤသး, နကသးခုဧါ, နတသးခုဧါ. ဒ်န့ၣ်အသိး, ပသးသမူ ကစၢ်ယွၤပာ်လုၢ်ပာ်ပှ့ၤပှၤ, ပအိၣ်ဒီးပလုၢ်ပပှ့ၤ, ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် ဒိကနၣ် ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဒိကနၣ် သုကွၢ် phone ဧါ, ပဖိပလံၤသ့ၣ်တဖၣ်န့ၣ် ဒိကနၣ် phone န့ၣ် အားလုံးချ, မံဆ့တဂ့ၤနီၤ, သဲတယၤသမါ မံဆ့တဂ့ၤနီၤ. ကစၢ်ယွၤပာ်လုၢ်ပာ်ပှ့ၤပှၤအဃိဒီး နၤဒီးယၤ ပကဘၣ်လုၢ်ပာ်ပှ့ၤလီၤပသး. ကစၢ်ယွၤပာ်ကဲပှၤအဃိဒီး ပကဘၣ်ပာ်ကဲလီၤက့ၤပသး. တၢ်လၢကစၢ်ယွၤပာ်ကဲအီၤန့ၣ် သုတမၤအီၤတရီတပါတဂ့ၤ. တနံၤပဖိပလံၤသူၣ်ဘီၣ်သးစၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနီၤ. ဒ်န့ၣ်အသိး, တၢ်လၢပမၤတန့ၢ်လၢၤဘၣ် ပတၢ်မုၢ်လၢ်လၢာ်ဝဲ လုံးလုံးလၢယပမၤတၢ်မနုၤမးတကဲလၢၤ, ကစၢ်ယွၤလၢတၢ်အဲၣ်တၢ်သးကညီၤအဃိဒီး သခင်ယေရှုသည် ကျွန်ုပ်တို့အပြစ်ရဲ့ အဖိုးအခဖြစ်သလို ကျွန်ုပ်တို့အပြစ်ကြွေးရဲ့ တန်ဖိုးဖြစ်တယ်။ အာမင်။ အဃိသတးတနံၤညါအံၤန့ၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ်လၢပဂီၢ်အံၤန့ၣ် မ့ၢ်ပသးသမူအပှ့ၤ. ဘၣ်မနုၤအဃိလဲၣ်ဆိုတော့ ပသးသမူန့ၣ် ကစၢ်ခရံာ် စကြဝဠာတစ်ခုလုံးကို ရရင်တောင်မှ ငါတို့ရဲ့ဝိညာဉ်ကို ရွေးလို့မရဘူးလို့ ပြော။ ပသးသမူဝဲန့ၣ် ကစၢ်ယွၤပာ်လုၢ်ပာ်ပှ့ၤထဲလဲၣ်. ခီဖျိကစၢ်ယွၤပာ်လုၢ်ပာ်ပှ့ၤပှၤအဃိဒီး အဖိခွါထဲတဂၤလၢ အိၣ်ထဲတဂၤလၢမူခိၣ်ဃုာ်ဒီးအီၤန့ၣ် ဟ့ၣ်လီၤဝဲဒၣ်လၢပဝဲဒၣ်အဂီၢ်, လၢပဝဲဒၣ်ပတၢ်ဒဲးဘးဝဲဒၣ် အနီၢ်ကစၢ်ဒၣ်ဝဲန့ၣ် တူၢ်သံသး အသက်ချင်း ဖလှယ်ပေးတာ. ယေရှုခရစ် ရောက်ရှိလာ မွေးဖွားလာခြင်းသည် ကျွန်ုပ်တို့အသက်ကို ဖလှယ်ပေးဖို့အတွက် ရောက်ရှိလာသောကြောင့် ယေရှုသည် ကျွန်တော်တို့အသက်ရဲ့ အဖိုးအခဖြစ်တယ်။ ဖဲလၢပစူၢ်က့ၤနာ်က့ၤအီၤန့ၣ် တၢတမံၤ, ဖဲလၢပစူၢ်က့ၤနာ်က့ၤခရံာ်လၢအဟဲလီၤအိၣ်ဖျဲၣ်ထီၣ်တဂၤအံၤန့ၣ်, တၢ, ပတၢ်ဒဲးဘးဘၣ်တၢ်ပျၢ်အီၤ, ခံမံၤတမံၤန့ၣ် ကစၢ်ယွၤဟ့ၣ်ပှၤလၢအစိာ်အကမီၤ, ဖဲလၢနတူၢ်လိာ်ခရံာ်န့ၣ် နတၢ်ဒဲးဘးဘၣ်တၢ်ပျၢ်ကွံာ်အီၤခဲလၢာ်, ဒီးခံမံၤတမံၤန့ၣ် ကစၢ်ယွၤဟ့ၣ်လီၤနၤလၢတၢ်စိတၢ်ကမီၤ. အဃိဒီးတနံၤညါအံၤန့ၣ် တၢ်လၢပမၤတန့ၢ် ပမၤတသ့ ပစုကတၢၢ်ကတၢၢ် ပတၢ်မုၢ်လၢ်လၢာ်ဝဲန့ၣ် ကစၢ်ယွၤကတဲာ်ကတီၤပှၤ ဖိခွါကစၢ်ယ့ၣ်ၡူးခရံာ် လၢဟဲလီၤအိၣ်ဖျဲၣ်လၢပဂီၢ် လၢကတူၢ်ဒီး ကပှ့ၤက့ၤပသးသမူလၢတၢ်ဟးဂီၤအဃိသတးဒီး ခရံာ်အိၣ်ဖျဲၣ်တဘျီညါအံၤန့ၣ် တမ့ၢ်ဘၣ်တၢ်သူၣ်ဖှံသးညီဘၣ်, မ့ၢ်တၢ်သူၣ်ခုသးခုလၢယွၤအတၢ်ဟ့ၣ်အဂ့ၤကတၢၢ်လၢနဂီၢ်ယဂီၢ် ခံမံၤတမံၤ, ဒီးသၢမံၤတမံၤလၢပကမၤလိန့ၣ် မ့ၢ်တၢ်ဟ့ၣ်နီၤလီၤက့ၤ တၢ်သးခုအကစီၣ်, ပြန်လည်ဝေမျှခြင်း. ယဲ အများဖြင့် ယဟီတရၢလၢပယီၤကျိာ်အါဒီး ပှၤကညီကျိာ် တန့ၢ်အသိးန့ၣ် နားလည်ပေးပါ. ပြန်လည်မျှဝေခြင်း အဝဲန့ၣ်နၣ်ရံၣ်ယၤမ့ၢ်တၢ်လၢအကါဒိၣ် တနံၤညါအံၤန့ၣ် နၤဒီးယၤ ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်န့ၣ် တမ့ၢ်ထဲပှၤခရံာ်ဖိအဂီၢ်ဘၣ်. လၢပှၤကလုာ်ခဲလၢာ်အဂီၢ်, ဘၣ်ဆၣ်မ့မ့ၢ်နၤဒီးယၤန့ၣ် ခီဖျိလၢကစၢ်ယွၤအတၢ်ကတဲာ်ကတီၤ ဒီကမ္ဘာမတည်မရှိမီ ခရစ်တော်အားဖြင့် တံဆိပ်ခတ်ပြီးတော့မှ ငါတို့ကို ရွေးနှုတ်တော်မူသောဖြစ်ကြောင်း လောကကြီးမှာ ငါတို့အသက်ရှင်တဲ့အခါမှာ ငါတို့သည် ယေရှုခရစ်တော်ကို ယုံကြည်ခွင့်ရတယ်။ အဝဲန့ၣ်မ့ၢ်ကစၢ်ယွၤအတၢ်မၤဂ့ၤပှၤသ့သ့လီၤ. အဃိဒီး ကစၢ်ယွၤအတၢ်မၤဂ့ၤပှၤ ခဲအံၤန့ၣ်မ့ၢ်လၢပစူၢ်က့ၤနာ်ခရံာ်အဃိဒီး ပန့ၢ်ဘၣ်တၢ်မူအထူအယိာ်, ပမ့ၢ်လဲၤပူၤကွံာ်ဟီၣ်ခိၣ်ဘၣ်ဆၣ်သနာ်က့ဒီး ကစၢ်ယွၤအၢၣ်လီၤအီလီၤ ပကက့ၤအိၣ်ဃုာ်ဒီးအီၤ ထဲန့ၣ်တကးဘၣ် အဝဲဒၣ် ကဟဲက့ၤအိၣ်ပှၤ, ကဟဲက့ၤကိးက့ၤပှၤ, ဖဲအဝဲဒၣ်အိၣ်လီၤန့ၣ် ပအိၣ် ပကအိၣ်ဘၣ်အဃိဒီး ပမၤန့ၢ်အါမးအခံလၢကစၢ်ယွၤခရံာ်, ကစၢ်ခရံာ်လၢလၢပှဲၤပှဲၤလီၤ. တၢ်လၢပဒိးန့ၢ်ဘၣ်သ့ၣ်တဖၣ် ပကဘၣ်ဟ့ၣ်နီၤလီၤက့ၤလၢ ပှၤလၢအတသ့ၣ်ညါခရံာ် တနံၤညါအံၤ နမၤခရံာ်အိၣ်ဖျဲၣ် အပုံစံဖိဒ်လဲၣ်. တနံၤညါအံၤန့ၣ် အါတက့ၢ်န့ၣ် အါတက့ၢ် ပမၤခရံာ်အိၣ်ဖျဲၣ်န့ၣ် ပမၤထဲပပှၤခရံာ်ဖိလီၤ, ပတၢ်အိၣ်ဖှိၣ်ဖိလီၤ. ပတၢ်အိၣ်ဖှိၣ်ကဲ ခဲမုၢ်ဆ့ၣ် 25 သီ ဂီၤခီ 9 နၣ်ရံၣ် ပကဘၣ်သကိးတၢ် ဟဲ ပဝဲပပှၤခရံာ်ဖိ ဟဲထဲပှၤခရံာ်ဖိလီၤ. ပတံၤသကိး ပှၤလၢအတသ့ၣ်ညါခရံာ် ပယီၤ ကိၣ်လၢ်သူ ပှၤကညီသူခိၣ်ဖိ ပတသ့ၣ်ဃုဟဲကိးဘၣ်. ပဟဲ ပဒီပုၢ်ဝဲၢ် ပပှၤခရံာ်ဟဲပာ်ပဒီး အီသူၣ်သၢ ဘူၣ်ထီၣ်ဘါယွၤ အီၣ်ဒီးက့ၤ တနံၤညါအံၤန့ၣ် တၢ်အိၣ်ဖှိၣ်အါဖိ မၤခရံာ်အိၣ်ဖျဲၣ်လၢ ပှၤခရံာ်ဖိအဂီၢ်လီၤ. တနံၤညါအံၤန့ၣ် တၢ်လၢပဘၣ် Christmas အချိန်ဆိုတာက ယနေ့ ကျွန်တော်တို့ ရရှိထားတဲ့ ထာဝရအသက်ကို အခြားသူတွေကို ပြန်လည်ပြီးတော့ မျှဝေရသောအချိန် ဖြစ်တယ်။ လက်ခံနိုင်လားတော့ မသိ။ လက်ခံနိုင်လား။ ပြန်လည်မျှဝေမယ့်အချိန် ဖြစ်တယ်။ အဃိဒီးတနံၤညါအံၤန့ၣ် မူခိၣ်ကလူး အဝဲသ့ၣ်ဒိးန့ၢ်ဘၣ်တၢ်ကစီၣ် ပှၤအုၣ်က့ၤခီၣ်က့ၤတၢ်န့ၣ် ကဟဲအိၣ်ဖျဲၣ်ထီၣ်, ဟဲအိၣ်ဖျဲၣ်ထီၣ်လၢသုဝဲလံ. အဝဲဒၣ်လဲၤတဲဘၣ်မတၤလဲၣ်. လဲၤတဲဘၣ်ပှၤကွၢ်သိ, ဒီးပှၤကွၢ်သိစ့ၢ်ကီး ဖဲလၢအဝဲသ့ၣ်လဲၤထံၣ်ဘၣ်ဝဲ မ့ၢ်တီအဆၢကတီၢ်န့ၣ် အဝဲသ့ၣ်ဟဲက့ၤဝဲဒီး အုၣ်ကဒီးအသး ထပ်ဆင့်သက်သေခံ. အဃိဒီးတနံၤညါအံၤန့ၣ် ခရံာ်အိၣ်ဖျဲၣ်အဆၢကတီၢ်န့ၣ် ပကဘၣ်မ့ၢ်ဖိသ့ၣ်တဖၣ်လၢ ကိုယ်ရထားတဲ့ ကယ်တင်ခြင်းကို ဆုကျေး ပြန်လည်ပြီးတော့မှ မသိသေးသူကို မျှဝေရတဲ့အချိန် ဖြစ်တယ်။ ခရံာ်အိၣ်ဖျဲၣ် 25 သီခဲကိာ်, နၤဒီးယၤပကဟဲကိး ပသကိး ပယီၤမုၣ်ဖိ အပိာ်မုၣ်ဝဲ ပယီၤမုၣ် အပိာ်မုၣ်ဝဲန့ၣ်တမ့ၢ်ဟဲကိး ပယီၤခွါတဂ့ၤမ့ၢ်နီၤ, ပှၤအဆိကမိၣ်သု, ပယီၤ ပဖိပလံၤအပိာ်မုၣ်ဝဲန့ၣ် ကဟဲကိး ပှၤလၢအတသ့ၣ်ညါခရံာ် ပသူငယ်ချင်း အပိာ်မုၣ်ဖိ, အပိာ်ခွါဖိလၢသနာ်က့န့ၣ် ဟဲကိးအပိာ်မုၣ်နီၤ ပှၤကဆိၣ်လၢသုတၢ်အဲၣ်တီ, အဃိဒီး ဟဲကိးသုသကိးပိာ်ခွါ, ကိုယ့်ရဲ့မိတ်ဆွေသူငယ် ခရစ်တော်ကိုမသိတဲ့သူ တစ်ယောက်ယောက် သူတို့ခရစ်တော်ကိုသိအောင် လက်တွဲပြီးတော့မှ ခေါ်ဆောင်တာပါ. ပမၤကသံၣ်ကစီၣ်ဒီး, ပအဲၣ်ဒိးမၤကစီၣ်ဒီးဧါ. ဆိုတော့ ပြန်လည်မျှဝေခြင်း, ခရစ်ကိုဖလှယ်နေ ကိုယ်ရထားတဲ့ကယ်တင်ခြင်းစကားကို ပြန်လည်မျှဝေခြင်း, မူခိၣ်ကလူးမၤဒ်န့ၣ်လီၤ. ဒ်န့ၣ်အသိး ပှၤကွၢ်သိဖိသ့ၣ်တဖၣ်န့ၣ် ဒ်အဝဲသ့ၣ်နၢ်ဟူဝဲထံၣ်ဝဲအသိးန့ၣ် ပြန်လည်ပြီးတော့မှ မျှဝေတယ်. အဃိဒီး ခရံာ်အိၣ်ဖျဲၣ်အဆၢကတီၢ်န့ၣ် ပာ်သူၣ်ပာ်သး ပကဟဲကိးပတံၤသကိးတဂၤဂၤ လၢအတသ့ၣ်ညါခရံာ် ဒ်သိးအဝဲသ့ၣ်ကနၢ်ဟူ ကစၢ်ခရံာ် ဘၣ်မနုၤဘၣ်ဟဲလီၤလဲၣ် ခရံာ်အိၣ်ဖျဲၣ်အတၢ်ကစီၣ်, ဒီးအဝဲသ့ၣ်ကနၢ်ဟူဝဲ ဒီးယွၤအသးစီဆှံကမၤတၢ်, ဒီးအဝဲသ့ၣ်ကသးသမူကဆီတလဲဝဲ, ကစၢ်ယ့ၣ်ၡူးခရံာ်ဟဲအိၣ်မူလၢဟီၣ်ခိၣ်ချၢန့ၣ် မၤတၢ်သးခုကစီၣ်တောက်လျှောက်လီၤ. ဒ်န့ၣ်အသိး အဝဲဒၣ်ကက့ၤထီၣ်ဆူမူခိၣ်အဆၢကတီၢ်န့ၣ် တဲထီၣ်အပျဲၢ်အဘီၣ် တဲထီၣ်ပှၤလၢအစူၢ်က့ၤနာ်က့ၤပှၤန့ၣ် မၤတၢ်သးခုကစီၣ်. အဃိဒီး ခရံာ်အိၣ်ဖျဲၣ် ပကမၤအီၤ လၢတၢ်ဟ့ၣ်နီၤလီၤက့ၤ တၢ်သးခုကစီၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလီၤ. ယမၤန့ၢ်တၢ်မၤလိလၢ စီၤဖံလံးပူး, စီၤဖံလံးပူးန့ၣ် အဝဲနီၢ်ကစၢ်ဒၣ်ဝဲန့ၣ် ကစၢ်ယွၤအသးစီဆှံန့ၢ်အီၤ, ပှၤအ့သံယိပံး, ပှၤလၢပယီၤကျိာ်အ့သံယိပံးနီၤ, ပှၤကညီကျိာ်ယကလုၢ်ဘၣ်, အ့သံယိပံးအမါ, ပှၤကညီကျိာ်လၢ ပှၤဒ်ဒံၣ် လၢပယီၤကျိာ်န့ၣ် ကိးလီၤလၢအမါ အဝဲသ့ၣ်တဖၣ်န့ၣ် လဲၤဘါတၢ်, လဲၤဘါတၢ်ဒီးအဝဲသ့ၣ်ဖး ကစၢ်ယွၤအကလုၢ်ကထါဝံယၡါယၤဒီး အဝဲသ့ၣ်ဖးဝဲဒီးတနၢ်ပၢၢ်ဝဲဘၣ်. ဒီးဖဲန့ၣ်ကစၢ်ယွၤအသးစီဆှံ ထိးဘၣ်စီၤဖံလံးပူး, စီၤဖံလံးပူးလဲၤဃ့ၢ်, ဃ့ၢ်ဃ့ၢ်ဃ့ၢ်လုၢ်ဝဲဒီး လဲၤတုၤဆူ အ့သံယိပံးအမါအအိၣ်, ဒီးနဖးမနုၤလဲၣ်, ယဖးလံာ်စီဆှံဝံယၡါယၤ, အဃိသတးဒီး နနၢ်ပၢၢ်ဧါ, ယတနၢ်ပၢၢ်ဘၣ်. ဖဲန့ၣ်အဆၢန့ၣ် စီၤဖံလံးပူးတဲဘၣ်အီၤ လၢအဝဲဒၣ်ဖးဝဲန့ၣ်မ့ၢ်တၢ်ဒ်လဲၣ်, မ့ၢ်တၢ်ဂ့ၢ်မနုၤလဲၣ်. ဒီးဖဲအနီၢ်ကစၢ်ဒၣ်ဝဲန့ၣ် တုၤမ့ၢ်စီၤဖံလံးပူးရှင်းပြအီၤ တဲနၢ်ပၢၢ်အီၤအဆၢကတီၢ်န့ၣ် အဝဲဒၣ်နၢ်ပၢၢ်ဝဲဒၣ်ကကနၤဒီး တူၢ်လိာ်က့ၤခရံာ်. ဒီးဖဲန့ၣ်အဆၢကတီၢ်န့ၣ် လဲၤတၢ်ဆၢကတီၢ်ဘူးဒီးထံအဆၢကတီၢ်န့ၣ် မ့ၢ်မတၤကတြီတဂၤယၤလၢ ယကဒိးဘျၢယသးလဲၣ်. စီၤဖံလံးပူးတဲအီၤဒီး နမ့ၢ်နာ်ကစၢ်ယွၤလၢနသးဒီဖျၢၣ်ညါန့ၣ် နဘျၢန့ၢ်ယနၢ်. စီၤဖံလံးပူး မ့ၢ်ကစၢ်ယ့ၣ်ၡူးခရံာ်, တမ့ၢ်ဘၣ်ကစၢ်ယ့ၣ်ၡူးခရံာ်အပျဲၢ်ဘၣ်, မ့ၢ်ပှၤစူၢ်က့ၤနာ်က့ၤတၢ်ယိယိဖိတဂၤဘၣ်ဆၣ်သနာ်က့ဒီး အဝဲဒၣ်မၤတၢ်သးခုကစီၣ်, ခီဖျိအဝဲဒၣ်မၤတၢ်သးခုကစီၣ် တဲဘၣ်က့ၤပှၤ အ့သံယိပံးအမါအဃိဒီး ပှၤအဝဲန့ၣ် ဒိးစူၢ်ဒိးဘျၢက့ၤအသး တူၢ်လိာ်က့ၤခရံာ်. အဃိဒီးနၤဒီးယၤ ဒ်စီၤဖံလံးပူးအသိး ပမၤသ့အဃိဒီး ခရစ်စမတ်အချိန်မှာ ပြန်လည်ပြီးတော့မှ ဥစ္စာ ရရှိထားတဲ့ ကယ်တင်ခြင်း ပြန်လည်မျှဝေခြင်းဖြစ်တယ်. တနံၤညါအံၤန့ၣ် ပဝဲပတၢ်အိၣ်ဖှိၣ်ဖိန့ၣ် ခဲလၢာ်ခဲဆ့န့ၣ်အိၣ်ဒၣ် 12 ဒု, ပမ့ၢ်ဘၣ်တဲန့ၣ် ယတဲတ့ၢ်နီၤ, အပိာ်ခွါန့ၣ် သးဒု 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 သးဒု, အမါအီၤန့ၣ် ပပှၤကညီမုၣ်ပှၤခရံာ်ဖိ အၤမ့ၣ် လၢအီၣ်လၢအဲၣ် ယဖိမုၣ်တဂၤန့ၣ် အပၢ်န့ၣ်တၢ်အိၣ်ဖှိၣ်သရၣ်, လဲၤထီၣ်ပာ်လၢပယီၤ, အဝဲအတၢ်ဖိအိၣ်ခံဆီ, အဒူၣ်တဆီန့ၣ်သံ ခဲအံၤန့ၣ်အဆံးတသီ, အဆံးတဆီ, ယတဲယဖိ, နပၢ်မ့ၢ်ပှၤလၢအမၤယွၤအတၢ်ဘီၣ် နအိၣ်ဖဲအံၤဘၣ်ဆၣ်သနာ်က့ဒီး ပအိၣ်ဘူးဒီးနၤ, ပအိၣ်ဒီးတၢ်ဘါယွၤအသရိာ်, ဟဲဘါတၢ်, အမ့ၢ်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 သရၣ်, ပတၢ်အိၣ်ဖှိၣ်ခဲလၢာ်ခဲဆ့အိၣ်လံ 25 နံၣ်လံ, ဟဲတုၤတဘျီဘျီ တဘျီဘျီ, တနံၤညါအံၤန့ၣ် ဟဲတတုၤနီတဘျီလၢၤဘၣ်. တၢ်လၢယအဲၣ်ဒိးတဲန့ၣ် ပဒူၣ်ဖိထၢဖိသးဒူဒီးအၤမ့ၣ်ဖဲစး, ပတၢ်အိၣ်ဖှိၣ်ဖိအိၣ်လွံၢ်ဒူၣ်ယဲၢ်ဒူၣ်လၢစ့ၣ်မၤမ့ၢ် အဃိဒီးမ့ၢ်လၢပှၤဃ့အီၣ်စီၤဝံသ့ၣ်တဖၣ်အကျါ ပမ့ၢ်ကွၢ်လၢနကိးတၢ်မၤဘူၣ်မၤတီၢ် တနွံတနွံ ယဖိမုၣ်အိၣ်တ့ၢ်ပှၤကထိလဲၣ်, ပှၤအိၣ်တ့ၢ်ယၤကထိဧါ, 6,000 ဧါ, ဘၣ်ဆၣ်ဒီး ကစၢ်ယွၤအဘျုးပမၤဘၣ်တၢ်သး ပမၤအါထီၣ်ဘၣ် တၢ်အိၣ်ဖှိၣ်တဖုဘၣ်တဖု တဖုဘၣ်တဖု ခဲလၢာ်ခဲဆ့န့ၣ် ပတၢ်အိၣ်ဖှိၣ်အိၣ်ခွံဖိဒီးတၢ်သးခုကစီၣ်ပှၤဃ့စီၤတကျါတခါ, ပမၤခရံာ်အိၣ်ဖျဲၣ်တၢ်လီၢ်တီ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  ယနီၢ်ကစၢ်ယဲန့ၣ် ယအိၣ်ဒီးယတၢ်ပာ်သးဒ်အံၤ, ယမ့ၢ်အိၣ်ဒၣ်ဖဲ ရခိုင်စု လၢကၣ်ဒီးကၠံတၢ်အိၣ်ဖှိၣ်ဖိတဖုန့ၣ် ယမၤကန့ၢ်ဒၣ်ဖဲယပတ်ဝန်းကျင်ဖိအဝဲန့ၣ်လီၤ. ဘၣ်ဆၣ်ဒီး တၢ်အိၣ်ဖှိၣ်မ့ၢ်အိၣ်တဖုတဖုတဖုန့ၣ် အဝဲမုၢ်သ့ၣ် သရၣ်ခိၣ်နၢ်လၢအဘၣ်ထွဲဒီးအီၤသ့ၣ်တဖၣ် အဝဲမုၢ်သ့ၣ် မ့ၢ်မၤသကိးန့ၣ် တၢ်လီၢ်တတီန့ၣ် မၤအါထီၣ်တစဲး, တၢ်လီၢ်တတီန့ၣ် မၤအါထီၣ်တစဲး, တၢ်လီၢ်တတီန့ၣ် မၤအါထီၣ်တစဲးဒီး တစ်ယောက်လုပ်တာထက် ကိုးယောက်လုပ်တဲ့အခါမှာ ပှၤလၢအတသ့ၣ်ညါကစၢ်ယ့ၣ်ၡူးခရံာ်န့ၣ် ကနၢ်ဟူဘၣ်ကစၢ်ယွၤအကလုၢ်တၢ်အါအါအဃိဒီး ပစးထီၣ်တၢ်အိၣ်ဖှိၣ်ဖိတဖုဘၣ်တဖု တဖုဘၣ်တဖု လၢလဲၣ် ဒ်သိး ပှၤလၢအတသ့ၣ်ညါခရံာ်သ့ၣ်တဖၣ်န့ၣ် ကနၢ်ဟူဘၣ်ကစၢ်ယွၤအကလုၢ်တၢ်အါအါဂီၢ်ဂီၢ်န့ၣ် ကအိၣ်ဒီးပတၢ်တိာ်ကျဲၤ ဒီးပမၤအီၤဒ်န့ၣ် အဓိကန့ၣ် ဒ်ကစၢ်ခရံာ်အတၢ်မၢဒိၣ်အသိး ပှၤကိးကသ့ၣ်ညါဘၣ်က့ၤကစၢ်ယ့ၣ်ၡူးခရံာ်အဃိဒီး အဝဲအံၤန့ၣ် မ့ၢ်ပတၢ်သူၣ်ထီၣ်ပတၢ်အိၣ်ဖှိၣ်အသီအသီဖိသ့ၣ်တဖၣ် လၢတၢ်ဂ့ၢ်အဝဲန့ၣ်လီၤ. အဃိသတးဒီး တနံၤညါအံၤန့ၣ် ခရံာ်အိၣ်ဖျဲၣ်အဆၢကတီၢ်န့ၣ် မ့ၢ်တၢ်ဟ့ၣ်နီၤလီၤက့ၤ တၢ်အုၣ်က့ၤခီၣ်လၢပဒိးန့ၢ်ဘၣ်သ့ၣ်တဖၣ်ဒီး ပှၤလၢအတသ့ၣ်ညါဒံးခရံာ်တဖၣ် ဒ်သိးကစၢ်ခရံာ် မ့ၢ်ကစၢ်လၢအအုၣ်က့ၤခီၣ်တၢ်အဂီၢ်န့ၣ် ပကဘၣ်မ့ၢ်ပှၤလၢအဝ့ၢ်ပျဲလၢပ သတင်းစကားကို ဝေမျှတဲ့သူဖြစ်ဖို့လိုတယ်။ ဒီးအကတၢၢ်တဘီဒီး နောက်ဆုံးတဘီလီၤနီၤ, အကတၢၢ်တဘီ နောက်ဆုံးတဘီလီၤနီၤ. ခရံာ်မတ်အချိန်သည် ရယူရမယ့်အချိန်မဟုတ်ပါ။ ခရံာ်မတ်အချိန်သည် ပြန်လည်စုကြဲရမယ့်အချိန်ဖြစ်တယ်။ ယမ့ၢ်မၤခရံာ်အိၣ်ဖျဲၣ်န့ၣ် ယကပာ်ပယီၤလၢသုကွၢ်ယၤ ဆရာ, ဒီနေ့ မနေ့ကလည်းမရဘူးဗျာတဲ့, ဆရာ ဒီနေ့ဘာလက်ဆောင်ပေးမလဲ, ခံမံၤတမံၤ ဆရာ ဒီနေ့ဘာကျွေးမလဲ, အဝဲန့ၣ် Christmas အန့ဆၢၣ်နီၤ. အဃိဒီး တနံၤညါအံၤန့ၣ် တၢ်လၢခရံာ်အိၣ်ဖျဲၣ်စံးတၢ်န့ၣ် တမ့ၢ်တၢ်လၢပကဘၣ်မၤန့ၢ်ဘၣ်. တဘျီန့ၣ် ယ ပှၤသးစၢ် လူငယ်ဥက္ကဋ္ဌ လၢပှၤကညီကျိာ် ပကတဲဒ်လဲၣ်, ကရၢခိၣ်, ပကရၢခိၣ်နီၤ, လူငယ်ဥက္ကဋ္ဌ တၢ်အိၣ်ဖှိၣ်သူၣ်က့သးပှၢ်, သဲးထီၣ်, နဲၣ်ရွဲၣ်, ပှၤပၢၤစ့, တၢ်အိၣ်ဖှိၣ်အုၣ်ကလၢန့ၣ် မ့ၢ်ခရံာ်အိၣ်ဖျဲၣ်န့ၣ် ပဟ့ၣ်မၤလၤကပီၤမး, ဝဲပမ့ၢ်ပှၤသးစၢ်စ့ၢ်ဒီး ပတၢ်အံၤအဝဲတပာ်, အပၢ်ကြီးကလည်း ကျွန်တော့်တစ်ခါမှလက်ဆောင်မပေးတော့ဘူး, အခြားလူတော့ပေးတယ်တဲ့, ဟုတ်တယ် Christmas အပၢ်ကြီးလည်းဘာမှမရဘူးလေ, Christmas အချိန်ဆိုတာ ပေးရမယ့်အချိန်လေ ငါ့သားရဲ့, လိုချင်ရမယ့်အချိန်မဟုတ်ဘူး, ပေးရမယ့်အချိန်, အဲ့တော့ငါတို့က ပေးခြင်းသည် ကောင်းခြင်းမင်္ဂလာ, ရယူခြင်းသည် ကောင်းခြင်းမင်္ဂလာမဟုတ်ဘူး, ပေးကမ်းခြင်းသည် ကောင်းခြင်းမင်္ဂလာဖြစ်တယ်. အဃိဒီးတနံၤညါ ပဖိလံၤသူၣ်ဘီၣ်သးစၢ် လၢခရံာ်အိၣ်ဖျဲၣ်တဘျီညါန့ၣ် သုအိၣ်ကတဲာ်ကတီၤသုသး လၢသုကမၤလၤကပီၤကစၢ်ယွၤဒ်လဲၣ်ဒ်လဲၣ်, ဆိကမိၣ်ပာ်စၢၤ ဒ်န့ၣ်အသိး ပကမၤလိန့ၣ် ပှၤကူၣ်ဘၣ်ကူၣ်သ့ ဟဲဆူကစၢ်ခရံာ်အိၣ်ပှဲၤဂၤလဲၣ်, တကီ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 , အခါအခါကညးပရၢတကီ, ဟုတ်ပြီ, ပှၤကူၣ်ဘၣ်သ့ပှဲၤဂၤလဲၣ်, ဟဲဟဲဟဲ နတကီ, ပှၤကူၣ်ဘၣ်ကူၣ်သ့ပှဲၤဂၤလဲၣ် သၢဂၤနီၤ, ဒီးအဝဲသ့ၣ်ဟဲလၢကစၢ်ယ့ၣ်ၡူးခရံာ်အအိၣ်န့ၣ် ဟဲစိာ်တၢ်ဟ့ၣ်တဂၤတမံၤနီၤ, မ့ၢ်ဧါ, တဲတဂၤန့ၣ် ဒ်လဲၣ်, တၢ်ဟ့ၣ်သၢမံၤန့ၣ်ဒ်လဲၣ်, ထူလီၤဘၣ်မူရၤ ထူန့ၣ် ဘၣ်မနုၤဘၣ်ဟဲဟ့ၣ်ထူလဲၣ်, တၢ်လၢထူစံးတၢ်န့ၣ် အဝဲန့ၣ်မ့ၢ် စီၤပၤအသင်္ကေတ, ရွှေဆိုတာက ဘုရင်တွေကို လက်ဆောင်ပေးဆက်ခြင်းရဲ့ သင်္ကေတ, အဃိဒီး ပာ်ဖျါထီၣ်လၢ ထူန့ၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ် စီၤပၤတဖၣ်အစီၤပၤ, ကစၢ်ယ့ၣ်ၡူးခရံာ်န့ၣ်မ့ၢ်စီၤပၤသင်္ကေတအဃိဒီး ပှၤမၢကူဖိသၢန့ၣ် ဟဲဝဲဟ့ၣ်တၢ်အံၤ အခီၣ်ထံးတမံၤန့ၣ် ထူ, အဂ့ၢ်ဒ်အံၤ, ကစၢ်ယ့ၣ်ၡူးခရံာ်န့ၣ်မ့ၢ်စီၤပၤ ခံမံၤတမံၤန့ၣ် မနုၤလဲၣ်, လီၤဘၣ်. တၢ်လၢ လီၤဘၣ်စံးတၢ်န့ၣ် ဖဲလၢ စီၤမိၤၡ့အစိၤပှၤလုၢ်ထီၣ်ပာ်ထီၣ်တၢ်အဆၢကတီၢ်န့ၣ် အဝဲသ့ၣ်တၢ်နၢမူ, တၢ်ပမ့ၢ်ဘၣ်တဲဒ်သိး ခဲကလးခဲန့ၣ်န့ၣ် အမွေဒၣ်, အမွေဒၣ်, ပယီၤဒၣ်န့ၣ် လဲၤလူၤမ့ၢ်ဂီၤခီစိၤန့ၣ် ဒွဲၣ်လီၤ အမွေဒၣ်ဖိဒီး လဲၤထီၣ်လီၤလၢအဝဲသ့ၣ်ကစၢ်အမဲာ်ညါ လီၤဘၣ်ရဲ့ အဓိပ္ပာယ်က ပူဇော်ခြင်း, ကစၢ်ယ့ၣ်ၡူးခရံာ်န့ၣ် ကဘၣ်လုၢ်ထီၣ်အသးလၢ ပှၤဟီၣ်ခိၣ်ဖိခဲလၢာ်အဂီၢ်လီၤ ဆိုတဲ့ နိမိတ်လက္ခဏာ သင်္ကေတ ဖြစ်တယ်. အဃိဒီး လီၤဘၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်လုၢ် ဒီးသၢမံၤတမံၤန့ၣ် မူရၤ, တၢ်လၢမူရၤစံးတၢ်န့ၣ် ဘၣ်တၢ်ဆိးကါအီၤလၢ ပှၤလၢအသံသ့ၣ်တဖၣ်န့ၣ် ဒ်သိးတနၢန့ၣ် အဝဲသ့ၣ်စံၣ်ကၠီဝဲဒၣ်လၢ တၢ်နၢမူမူရၤ. ဆိုတော့ မူရၤရဲ့ အဓိပ္ပာယ်က သင်္ကေတက ခရစ်တော်သည် သေကိုသေရမှာ, ခရစ်တော်သည် သေကိုသေရမှာ. ပှၤလၢအသံတဖၣ်န့ၣ် မၤမံလၢ Egypt မၤမံန့ၣ် နှစ်ပေါင်းများစွာ မပုံမသုံး. အဃိဒီး ထူ ကစၢ်ယ့ၣ်ၡူးခရံာ်မ့ၢ်စီၤပၤ, လီၤဘၣ် ကစၢ်ယ့ၣ်ၡူးခရံာ်မ့ၢ် တၢ်လုၢ်လၢပှၤဟီၣ်ခိၣ်ဖိခဲလၢာ်အဂီၢ်, မူရၤ ကစၢ်ယ့ၣ်ၡူးခရံာ်ကဘၣ်ဒိးသံအသးလၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, အဝဲန့ၣ်မ့ၢ်သင်္ကေတ. ပှၤဘၣ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဒွးဝဲဒၣ်ဒီးအဝဲသ့ၣ် ဟဲဆူကစၢ်ယ့ၣ်ၡူးခရံာ်န့ၣ် လက်ချည်းသက်သက်လာလား, ယူဖို့လာတာလား, ပေးဖို့လာတာ. တနံၤညါအံၤန့ၣ် ခရံာ်အိၣ်ဖျဲၣ်ဆၢကတီၢ်န့ၣ် ငါတို့ဘယ်လိုရယူရမလဲ မစဉ်းစားနဲ့, ဘယ်လိုပေးရမလဲဆိုတာကိုပဲ တွေးတောပြီးတော့မှ ခရစ္စမတ်မှာ မင်းတို့ရဲ့စိတ်နေသဘောထားသည် ပေးခြင်းအချိန်ကာလဖြစ်တယ်ဆိုတာကိုခံယူ ဒီနေ့ နှလုံးသွင်းဖို့ရန်အတွက် လိုအပ်တယ်. ယကတဲလၢခံကတၢၢ်လီၤ. ကိးမုၢ်နံၤ ကိးမုၢ်နံၤ တနံၤညါအံၤစ့ၢ်ကီး ပကွဲမုာ် ဒီးပတဲဆိမ့ၢ်နီၤ, သုမ့ၢ်သးပ့ၤနီၣ်သုသးဒီး တဂၤဒီးတဂၤလံ လဲၤတိၢ် လါ December အသီ 30 န့ၣ် ပကလဲၤမၤသကိးခရံာ်အိၣ်ဖျဲၣ်လၢပှၤဃ့အီၣ်ဆၣ်ဖိအကျါ, သရၣ်ဒိၣ်အဲၣ်လီၤလးလဲၤတုၤဝံၤတနံၤလံ လဲၤဟ့ၣ်တၢ်ကစီၣ်, သရၣ်မတၤလဲၣ်, ယကိးမံၤတဘၣ် သရၣ်အမြဲတမ်းကျမ်းစာလာသင်တဲ့ဆရာတယောက်, အဝဲဒၣ်လဲၤဟ့ၣ်တၢ်ကစီၣ် ဖဲန့ၣ်သရၣ်လဲၤဟ့ၣ်ထမင်းထုပ်ဖို့မး, သရၣ်ဒိၣ်အဲၣ်လီၤလးလဲၤတုၤစ့ၢ်မးမ့ၢ်အနီၢ်ဒိၣ် အဃိဒီး လါ December အသီ 30 န့ၣ် ပကလဲၤမၤခရံာ်အိၣ်ဖျဲၣ်လၢပှၤဃ့အီၣ်ဆၣ်ဖိအကျါ ခရံာ်အိၣ်ဖျဲၣ်န့ၣ် မ့ၢ်တၢ်ဆၢကတီၢ် ကူနိုင်သလောက်, တစ်ယောက်မှ တစ်ယောက်လေးမတတ်နိုင်ရင်တောင်မှ မောင်နှမတွေအားလုံးစု တစ်ယောက်နည်းနည်းစု တစ်ယောက်နည်းနည်းစုပြီးမှ တစ်ယောက်တစ်ခုစီ မေတ္တာပြ ပမ့ၢ်လဲၤမၤခရံာ်အိၣ်ဖျဲၣ်န့ၣ် ဆီထံသီ မူတြီၢ်သီ ပကူပ Burmese Session, Trinity, ကဲဘၣ် YWCA မငါကဟးတဲန့ၣ် Gloria တရုတ်နှစ်ခြင်းအသင်းတော် အဝဲသ့ၣ် လဲၤမၤသကိးခရံာ်အိၣ်ဖျဲၣ်ဃုာ်ဒီးပှၤအါယၤပါယၤ အဃိဒီးတနံၤညါအံၤစ့ၢ်ကီးန့ၣ် ခရံာ်အိၣ်ဖျဲၣ်အဆၢကတီၢ်န့ၣ် ကစၢ်ယွၤဟ့ၣ်ပှၤတၢ်မူအထူအယိာ် ဒီးဒီတနံၤညါအံၤန့ၣ် ကစၢ်ယွၤန့ၣ်ဆိၣ်ဂ့ၤပှၤလၢလၢပှဲၤပှဲၤလံအဃိဒီး လၢတၢ်စံးဘျုးက့ၤယွၤ လၢတၢ်မၤလၤကပီၤက့ၤယွၤ လၢတၢ်အဲၣ်ဆၢက့ၤယွၤအဃိန့ၣ် ပကကတဲာ်ကတီၤပတၢ်ဟ့ၣ် ဒီး ပှၤလၢအလိၣ်ဘၣ်တၢ်မၤစၢၤန့ၣ် ပကဆီၣ်ထွဲ ဖဲတဲဝဲန့ၣ် သုမ့ၢ်မၤပှၤအဆံးလၢသုကျါန့ၣ် မ့ၢ်သုမၤဘၣ်ယၤလီၤ. အဃိဒီးတနံၤညါအံၤန့ၣ် ခရံာ်အိၣ်ဖျဲၣ်တဘျီညါအံၤန့ၣ် ခရံာ်မးယဲၢ် စိတ်နဲ့သဘောထား ခရံာ်အိၣ်ဖျဲၣ်အတၢ်ပာ်လီၤသး မ့တမ့ၢ်အတၢ်ပာ်သူၣ်ပာ်သး တနံၤညါအံၤန့ၣ် ပမၤလိသကိး. တၢတမံၤန့ၣ် ကြီးမြတ်သောအကြံအစည်အတွက် အသုံးခံတဲ့လူတွေဖြစ်ဖို့လိုတယ်။ နံပါတ် 2 Christmas သည် ချီးမွမ်းခြင်းအချိန်ကာလဖြစ်တယ်။ သၢမံၤတမံၤ Christmas သည် နှုတ်ကပတ်တော်ကို ပြန်လည်မျှဝေခြင်းဖြစ်တယ်။ အကတၢၢ်တမံၤန့ၣ် နှုတ်ကပတ်တော်သည် ခံစားရတဲ့ကောင်းချီးကို လိုအပ်သောသူ ပြန်လည်စီဆှံမျှဝေပေးခြင်းဖြစ်တယ်။ အဃိဒီး 25 သီ ပတၢ်အိၣ်ဖှိၣ်ကမၤသကိးခရံာ်အိၣ်ဖျဲၣ်လီၤ. ပကမၤသကိး လၢပတၢ်ပာ်သူၣ်ပာ်သး ဒီးပတၢ်ပာ်လီၤပသးဒ်န့ၣ်အသိး လၢတၢ်မၤလၤကပီၤဆၢက့ၤယွၤအဂီၢ်တက့ၢ်. အဓိက ကျေးဇူးသိတတ်သောစိတ်နှင့် ကျေးဇူးပြန်ဆပ်လိုသောနှလုံးသားနှင့် အကောင်းဆုံးဆုံးဖြတ်ချက်ချပြီးတော့မှ Christmas သည် ဘုရားသခင်ရဲ့အလိုတော်နဲ့ညီသော Christmas ကိုးကွယ်ချီးမွမ်းနိုင်ဖို့ ဖြစ်တယ်ဆိုတော့ အားလုံးခွန်အားပေးချင်တယ်။ မ်ကစၢ်ယွၤကဆိၣ်ဂ့ၤဒီး ဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ် ပသရၣ်ဒိၣ်ဒိၣ်နီၢ်မး လၢအဝဲ ဒုးနၢ်ပၢၢ်ပှၤ သိၣ်လိယုၢ်ပှၤ လၢကစၢ်သးဘိယွၤအကလုၢ်ကထါ, ဒီးပအဲၣ်ဒိးသံကွၢ်တၢ်မ့ၢ်အိၣ်ဒံးဧါ. တၢ်ဘျုးဒိၣ်နီၢ်မးန့ၣ်လီၤ. ယနာ်သပှၢ်ပှၢ် လၢပကဒိးန့ၢ်ဘၣ်ပှဲၤ တၢ်သူၣ်မံသးမုာ် တၢ်သူၣ်ခုသးခု ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးပတၢ်အဂ့ၤအဂုၤအဂၤတအိၣ်လၢၤဘၣ်အဃိဒီး ပကလဲၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, တၢ်ဆၢကတီၢ်ဒ်သိးအံၤန့ၣ် ပဒိးန့ၢ်ဘၣ်အီၤဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤ, ဒီးတကးဒံးဘၣ် ပမၤလိဟံးန့ၢ်ဘၣ် ဒီးပသ့ၣ်ညါအါထီၣ်ဘၣ်တၢ်သ့ၣ်တဖၣ်အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့တမ့ၢ်လၢကစၢ်သးဘိယွၤအဃိ, လၢတၢ်အိၣ်သးခ့ခါဆၢကတီၢ် တၢ်အလွဲၢ်အကလုာ်ကလုာ်ဒ်သိးအံၤဆၢကတီၢ်န့ၣ်, ပကအိၣ်ဂၢၢ်ဆၢထၢၣ်ဂၢၢ်ကျၢၤန့ၣ် တမ့ၢ်လၢတၢ်အညီဘၣ်, မ့ၢ်လၢကစၢ်ဘျုးတၢ်ဆိၣ်ဂ့ၤလဲၤလဲၤ လၢပဝဲဖိလံၤသ့ၣ်တဖၣ်အဂီၢ်အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ် ပသရၣ်ဒိၣ်ဒိၣ်နီၢ်မးလၢမုၢ်ဟါနၣ်ရံၣ်အံၤ, လၢအဝဲမၤလိယုၢ်ပှၤလၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဆိစ့ၢ်ကီး ပဖိဒိၣ်သရၣ် ဘိၣ်ဒါမူ လၢကဆှၢပှၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်က့ၤ ပမိၢ်ပပၢ် ပခိၣ်ပနၢ်ပသရၣ်သမါ ပမုၢ်ဂၢ်ဖါတံၢ်ဖိပလံၤ ကိးဒံနီၢ်ဂၤဒဲးလၢသးတဖျၢၣ်ဃီ သုမၤလိသကိးကစၢ်သးဘိယွၤအကလုၢ်ကထါအဃိ စံးဘျုးဘၣ်သုဒိၣ်နီၢ်မးန့ၣ်လီၤ. သုတၢ်အိၣ်မူ သုကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးသုတၢ်အိၣ်မူ ကစၢ်သးဘိယွၤတၢ်ဆိၣ်ဂ့ၤထူထူတီၤတီၤအါန့ၢ်ကလီၤဘၣ်လၢသုလိၤ, ဒီးခါဆူညါန့ၣ် သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီး ပဖိဒိၣ်သရၣ် ဘိၣ်ဒါမူအဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီး ပကသးဝံၣ်ဆီၣ်ထွဲအီၤလၢဒိကနၣ်စၢ်ဧိၤ, မ့ၢ်ဝံၤဒီးပသရၣ်ဒိၣ် ရှ့သး အဝဲကဟ့ၣ်ပှၤလၢတၢ်ဆိၣ်ဂ့ၤန့ၣ်လီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် လၢတၢ်သးတဖျၢၣ်ဃီဘါထုကဖၣ်, ပပၢ်စီဆှံယွၤဧၢ, ပစံးဘျုးက့ၤနၤဒိၣ်မးန့ၣ်လီၤ. ဘူးကတၢၢ်တနံၤညါအံၤ ကစၢ်သးဘိဆှၢပှၤလၢပလီၢ်ပကျဲပသနၢၣ်ဒၣ်ဝဲပၢၢ်ထီၣ်လၢဂီၤ, ဒီးတနံၤကျၢၤပတၢ်အိၣ်တၢ်ဆိးပတၢ်လဲၤက့ၤဖံးမၤခဲလၢာ်ခဲဆ့ မ့တမ့ၢ်တၢ်ဒ်သိးဘၣ်ဆၣ်သနာ်က့ တကတီၢ်ဃီခဲအံၤလၢယွၤတၢ်လုၢ်စီဆှံအပူၤ ပမ့ၢ်ဂ့ၤတၢ်တမံၤဃီ, ဒီးပနၢ်ဟူဘၣ်ဒ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီလၢသိၣ်လိဒီးဟံးစုနဲၣ်ကျဲပှၤသ့ၣ်တဖၣ်အဃိ, မ်နမံၤကဘၣ်တၢ်စံးထီၣ်ပတြၢၤတၢ်ပာ်လီၤပီၢ်နၤစိၤစိၤဃၣ်ဃၣ်န့ၣ်တက့ၢ်. တၢ်အံၤပဒိးန့ၢ်ဘၣ်တၢ်ခွဲးတၢ်ယာ်အလၢအပှဲၤခီဖျိ ပန့ၢ်ဘၣ်ယွၤအဘျုး ယွၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. ပပၢ်စီဆှံယွၤဧၢ, အဆိနီၢ်ကီၢ်ကွၢ်ပာ်ကွံာ်မ့ၢ်ယတၢ်ဂံၢ်စၢ်ဘါစၢ်ကယဲၢ် မ့ၢ်တၢ်လီၤတူာ်လီၤကာ်လၢခိးတြီဘၣ်နတၢ်ဆိၣ်ဂ့ၤကျဲသ့ၣ်တဖၣ် ဒီးတၢ်ထုကဖၣ်သကွံာ်ကညး လၢပကဃ့ထီၣ်ကိးထီၣ်သ့ၣ်တဖၣ်အံၤ ကမ့ၢ်တၢ်လုၢ်လၢအတုၤထီၣ်ထီၣ်ဘးဆူနအိၣ်, ကမ့ၢ်တၢ်လုၢ်လၢအဘၣ်နသးအဂီၢ်ကသ့စိာ်ဒီးမၤစၢၤန့ၣ်တက့ၢ်. တဟါအံၤပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤခီဖျိ ကစၢ်ကလုၢ်ကထါတၢ်မ့ၢ်တၢ်တီလၢသိၣ်လိဟံးစုနဲၣ်ကျဲပှၤ ခီဖျိပဖုသရၣ်ဒိၣ်နီၢ်ကစၢ်ဒၣ်ဝဲပထံၣ်ဘၣ် အိၣ်လၢမုၢ်တနံၤပှၤတီၤဆၢကတီၢ်ဘၣ်ဆၣ်သနာ်က့လၢယွၤတၢ်ဖံးတၢ်မၤအပူၤ အိၣ်ဆၢထၢၣ်ဂၢၢ်ကျၢၤသံကစဲးအဃိန့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤ ဖုသရၣ်ဒိၣ်ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဟံၣ်ဖိဃီဖိဒူၣ်ဖိထၢဖိပှၤလၢဘၣ်ထွဲဒီးဖံးဘူးညၣ်တ့ၢ် ခဲလၢာ်ခဲဆ့ကသူၣ်ခုသးခုဘၣ်ဝဲလၢ သးသမူတၢ်လဲၤကျဲလၢယွၤတၢ်ဖံးတၢ်မၤအပူၤ တုၤလၢတၢ်လၢတၢ်ပှဲၤတစုအဂီၢ်ကသ့စိာ်ဒီးမၤစၢၤန့ၣ်တက့ၢ်. တၢ်အံၤကစၢ်ကလုၢ်ကထါသိၣ်လိပှၤ ပကဘၣ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ် ဒီးမ့ၢ်ဝဲဒၣ်ယွၤအဘျုးအဖှိၣ် ပှၤတဂၤဘၣ်တဂၤ ပှၤလၢအမၤစၢၤပှၤတဂၤဘၣ်တဂၤအဘျုးအဖှိၣ် ဒီးဒ်န့ၣ်အသိး ကစၢ်ယွၤဆှၢပှၤ ဘူးကတၢၢ် 2023, 24 ပကလဲၤခီဖျိအီၤစးထီၣ်လၢနံၣ်အခီၣ်ထံး တလါဘၣ်တလါ ပမ့ၢ်ကွၢ်လၢပှၤဟီၣ်ခိၣ်ဖိမဲာ်တၢ်ထံၣ်န့ၣ် ကီခဲကစီဒီလီၤ. ဘၣ်ဆၣ်သနာ်က့ ကစၢ်ယွၤဒိးန့ၢ်ဒ်မ့ၢ်ကယဲၢ်ပတၢ်ဆိကမိၣ်ကယဲၢ်, ကစၢ်ယွၤဒိးန့ၢ်ဒ်မ့ၢ် ကယဲၢ်ပတၢ်လဲၤခီဖျိသ့ၣ်တဖၣ်အဃိစ့ၢ်ကီးဒီး မ်ပကပာ် ပကစၢ်လၢပဘါအီၤတဂၤ မ့ၢ်ကစၢ်လၢစီဆှံ မ့ၢ်ကစၢ်လၢသူၣ်ဒဲဝးတရံးပှၤ မ့ၢ်ကစၢ်လၢအဆှၢပှၤ လၢနံၣ်အခီၣ်ထံးတုၤလၢအနံၣ်အကတၢၢ်အဃိန့ၣ်ဒီးတၢ်ဘျုးဒိၣ်မးန့ၣ်လီၤ. သးဘိယွၤဆှၢခီဖျိပဝဲသ့ၣ်တဖၣ် ပလီၢ်အိၣ်လီၢ်ဆိးဒီးခဲအံၤတနီၤ ပကမ့ၢ်ဝဲဒၣ် တၢ်ဆၢကတီၢ်ခဲအံၤလၢပအိၣ်သုးကစီၤစုပသး ဒီးယံၤ ဒီးပဒူပသဝီသ့ၣ်တဖၣ် ဒီးဒ်န့ၣ်အသိးတနီၤနီၤကမ့ၢ်တၢ်လီၢ်ဖဲအံၤဆၢကတီၢ် ကစၢ်ယွၤဆှၢခီဖျိပဝဲ မ့ၢ်တဒ်သိးဘၣ်ဆၣ်သနာ်က့န့ၣ် ပလဲၤခီဖျိမုၢ်နံၤမုၢ်သီသ့ၣ်တဖၣ်န့ၣ်ဒီး တုၤဃီၤလၢမုၢ်မဆါတနံၤအံၤ ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ပှဲၤလုာ်ကွံာ် လၢပဝဲကိးဒံနီၢ်ဂၤဒဲးအဃိ မ်ကစၢ် မံၤကဘၣ်တၢ်စံးထီၣ်ပတြၢၤတၢ်ပာ်လီၤပီၢ်က့ၤအီၤတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ဒီးဒ်န့ၣ်အသိး ပသးအိၣ်ဘါထုကဖၣ်ဆၢဂ့ၤဆၢဝါအါလီၤက့ၤ ဘူးကတၢၢ်ပတၢ်အိၣ်ဖှိၣ်တဖုညါအံၤစ့ၢ်ကီးန့ၣ်ဒီး ပသ့ၣ်ညါလၢအိၣ်ဒီးပတၢ်အိၣ်ဖှိၣ်ခိၣ်နၢ် အိၣ်ဒီးတၢ်သးခုကစီၣ်ဝဲကျိၤ တၢ်ဖံးတၢ်မၤအကျိၤ တကျိၤဘၣ်တကျိၤစုာ်စုာ် ကစၢ်ဆှၢခီဖျိတ့ၢ်ပတၢ်အိၣ်ဖှိၣ်တဖုအံၤစးထီၣ်လၢပတၢ်အိၣ်ဖှိၣ်သရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိပှၤမၤသကိးတၢ်ခဲလၢာ်ခဲဆ့ တုၤလၢမုၢ်မဆါတနံၤအံၤအဃိန့ၣ်ဒီး ပတနၢ်ဟူဘၣ်လိာ်ပကစီၣ်လၢကဝီၤကီခဲအၢသီနီတဂၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်ခဲအံၤ ပသးအိၣ်ဘါထုကဖၣ်ဆၢဂ့ၤဆၢဝါလီၤဆီဒၣ်တၢ်ပသရၣ်ဒိၣ်နီၢ်ကစၢ်ဒၣ်ဝဲ တအိၣ်လၢပသိးပကျါဘၣ် လၢတၢ်လဲၤတၢ်က့ၤအပူၤ ဒီးဒ်န့ၣ်အသိးတၢ်အိၣ်တၢ်ဆိးခဲလၢာ်ခဲဆ့ ကစၢ်ကဆှၢခီဖျိအီၤမုၢ်တနံၤ လၢကဟဲက့ၤလီၤက့ၤဝဲကပှဲၤဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကဟဲက့ၤလီၤဘၣ်ဂ့ၤဂ့ၤဘၣ်ဘၣ် တၢ်လဲၤတၢ်က့ၤခဲလၢာ်ခဲဆ့ကပူၤဖျဲးလီၤတၢ်မၤတံာ်တာ် တၢ်ကိၢ်ဂီၤတၢ်ကီတၢ်ခဲအကလုာ်လုာ် မံၤမံၤပလိၣ်ဘၣ်ကစၢ်သးဘိတၢ်မၤစၢၤဆိၣ်ဒီးမၤစၢၤန့ၣ်တက့ၢ်လၢ တၢ်သးခုကစီၣ်တၢ်ဖံးတၢ်မၤအပူၤ ဆိၣ်ဂ့ၤအီၤဆှၢအီၤဒီးဟံၣ်ဖိဃီဖိဒူၣ်ဖိထၢဖိ လၢထံဂုၤကီၢ်ဂၤလၢထံချၢကီၢ်ချၢ လၢတၢ်လီၢ်အါဒံအါတီၤအပူၤမ့ၢ်အိၣ်ယံၤလိာ်သးကစၢ် ကဒုးနၢ်ဟူက့ၤအဝဲသ့ၣ်တဖၣ်ကစီၣ်လၢမုၢ်ခုၣ်ကသ့အဂီၢ်ဆိၣ်ဒီးမၤစၢၤန့ၣ်တက့ၢ်. အိၣ်ဒီးတၢ်တိာ်တၢ်မုၢ်လၢ်အါမးလၢ ခရံာ်တၢ်အိၣ်ဖှိၣ်တဖုတၢ်ဒိၣ်ထီၣ်ထီထီၣ်ခါဆူညါအဂီၢ်စ့ၢ်ကီးန့ၣ်လီၤ. အဘူးကတၢၢ် ဒီးပနၢ်ဟူဘၣ်လၢ 25 သီန့ၣ်ဒီး အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤခီဖျိတၢ်ကမၤလၤကပီၤက့ၤ ခရံာ်အိၣ်ဖျဲၣ် အနံၣ်အသီတဝီစ့ၢ်ကီး တၢ်တိာ်တၢ်ရဲၣ်တၢ်ကျဲၤခဲအံၤ ခဲလၢာ်ခဲဆ့န့ၣ်ဒီး ပအးလီၤက့ၤဆူကစၢ်ခီၣ်ထံးမဲာ်ညါ တုၤမ့ၢ်တၢ်ဆၢကတီၢ်ဘၣ်ဒီး ဒိးန့ၢ်ဘၣ်တၢ်ခွဲးတၢ်ယာ်လၢအသဘျ့ ဒီးမူဒီးမၤလၤကပီၤဘၣ် မၤလၤကပီၤဘၣ်က့ၤခရံာ်အိၣ်ဖျဲၣ်အသီတဝီပှဲၤ ဒီးတၢ်သူၣ်ခုသးခုပှဲၤ ဒီးတၢ်သဘျ့အလၢအပှဲၤ ပအးလီၤဆိက့ၤတၢ်တမံၤဆူကစၢ်အစုပူၤန့ၣ်လီၤ. တကတီၢ်ဃီအိၣ်ဒီး လါထီၣ် 1 သီ 2 သီ 3 သီ အိၣ်ဒီးတၢ်ဒုးတၢ်ထုကဖၣ်တၢ်ရဲၣ်တၢ်ကျဲၤစ့ၢ်ကီး ပအးလီၤဆိလၢကစၢ်အခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ပအိၣ်ဒီးပလံာ်စီဆှံကၠိလၢလၢၢ်ဒိၣ်စ့ၢ်ကီး ခီဖျိတၢ်အိၣ်သးတၢ်ကီတၢ်ခဲတၢ်ဃံတၢ်စ့ဆၢကတီၢ်ဒၣ်လဲာ်န့ၣ်ဒီး သရၣ်ဒိၣ်ဘါထုကဖၣ်တ့ၢ် ဒီးဒ်န့ၣ်အသိး မ့ၢ်သ့မ့ၢ်ဘၣ်မ့ၢ်ဘၣ်ကစၢ်အသးတၢ်ကဟဲအိးထီၣ်က့ၤ ဖဲအံၤတခီကစၢ်ကတဲာ်ကတီၤတၢ်ရဲၣ်တၢ်ကျဲၤခဲလၢာ်ခဲဆ့ ပလိၣ်ဘၣ်ပၢ်ယွၤအတၢ်မၤစၢၤဆိၣ်ဒီးမၤစၢၤန့ၣ်တက့ၢ်. တကတီၢ်ဃီပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒံး ပလီၢ်ကဝီၤဖဲအံၤ အိၣ်ဒီးပဒီပုၢ်ဒီဝဲၢ်ခီဖျိလၢတၢ်ဃ့ၢ်မှံဟးဖျိးတၢ်သုးလီၢ်သုးကျဲသ့ၣ်တဖၣ်ဟဲအိၣ် ဆိးဘၣ်လၢကရၢၢ်ပူၤဖဲအံၤ, ဒီးကစၢ်ယွၤဆိၣ်ဂ့ၤဆိၣ်ဝါဆှၢတ့ၢ်အဝဲသ့ၣ်တဖၣ်လၢတၢ်အိၣ်မူတၢ်လဲၤကျဲအပူၤလီၤ. ဒီးဒ်န့ၣ်အသိး တဘျီတဘျီစ့ၢ်ကီး ကအိၣ်ဒီးတၢ်ထံၣ်အံၣ်ထံၣ်ဆံးလီၤအသးလီၤ. ဘၣ်ဆၣ်သနာ်က့ ကစၢ်ယွၤဆှၢတ့ၢ်အဝဲသ့ၣ်တဖၣ်, ကစၢ်ယွၤလုၢ်အီၣ်လုၢ်အီတ့ၢ်အဝဲသ့ၣ်တဖၣ် ကမ့ၢ်ပှၤလၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်လၢအကျဲခဲလၢာ်အပူၤ, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်အဂီၢ်ကသ့ ဆိၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤ ပတၢ်အိၣ်ဖှိၣ်ဖဲအံၤ အိၣ်ဒီးပတၢ်အိၣ်ဖှိၣ်သရၣ်ဒ်အမ့ၢ် သးစၢ်တၢ်အိၣ်ဖှိၣ်သရၣ်ဒ်အမ့ၢ် ပသရၣ်ဟ့ၣ်သါဘါထုကဖၣ်ဆၢဂ့ၤဆၢဝါဒ်အမ့ၢ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ် ဒီးဒ်န့ၣ်အသိးအိၣ်ဒီးတၢ်တိာ်တၢ်မုၢ်လၢ်လၢ ကဖံးလိမၤဒိးကဒီးတၢ်ခါဆူမဲာ်ညါ ကစၢ်နကကျဲၤန့ၢ်အတၢ်အဂ့ၤဒီးဂ့ၤကတၢၢ်ကသ့ ဆိၣ်ဒီးမၤစၢၤန့ၣ်တက့ၢ်. မၤသးဘိခဲအံၤအိၣ်ဒီးဟုးဒီးသးကစၢ်ယွၤတုၤမ့ၢ်တၢ်ဆၢကတီၢ်ဘၣ်ဒီးကဒိးန့ၢ်ဘၣ် တၢ်ဂံၢ်တၢ်ဘါလၢလၢပှဲၤပှဲၤ ကဆံးစၢ်ထီၣ်ဘၣ်ဖိပှဲၤ ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ ဆိၣ်ဒီးမၤစၢၤန့ၣ်တက့ၢ်. ပပၢ်စီဆှံယွၤဧၢ, တၢ်အိၣ်ဖှိၣ်တဖုအံၤ အိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် ဘါထုကဖၣ်က့ၤ လၢသူၣ်ဘီၣ်သးစၢ်သ့ၣ်တဖၣ် ကမ့ၢ်ပှၤလၢအဲၣ်ကစၢ်ပျံၤကစၢ် ဒီးဒ်န့ၣ်အသိးတၢ်လဲၤက့ၤဖံးမၤလၢထံဂုၤကီၢ်ဂၤ ထံကျါကီၢ်ကျါ ထံလီၢ်ကီၢ်ပူၤ ထံဆၢကီၢ်ဆၢခဲလၢာ်ခဲဆ့ ကမ့ၢ်သးစၢ်သ့ၣ်တဖၣ်လၢဟံးဃာ်သးစၢ်အလၤကပီၤလၢ သးသမူတၢ်လဲၤကျဲအပူၤအဂီၢ်ကသ့ ဆိၣ်ဒီးမၤစၢၤန့ၣ်တက့ၢ်. တကတီၢ်ဃီသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ် လီၢ်အိၣ်လီၢ်ဆိးဖဲအံၤအိၣ်ဒီးပမိၢ်ကၠိတီဘျီစိစ့ၢ်ကီးန့ၣ်လီၤ. ကစၢ်နဆှၢတ့ၢ်လံအီၤ ပတီဘျီကၠိခးတၢ်လဲၤအံၤတုၤလၢမုၢ်မဆါတနံၤအံၤ ဆိၣ်ဂ့ၤက့ၤ ပသရၣ်သမါကိးဒံနီၢ်ဂၤဒဲးလၢဟ့ၣ်တ့ၢ်လီၤသးလၢပကၠိစီဆှံ ပမိၢ်ကၠိတီဘျီကၠိသ့ၣ်တဖၣ်အဂီၢ်စ့ၢ်ကီး နသူဒီးနကသူဒီးသးသမူလၢတၢ်လဲၤကျဲအဂီၢ် ထူးထူးတီၤတီၤလၢလၢပှဲၤပှဲၤတုၤလၢတၢ်လၢတၢ်ပှဲၤတစု ကမူဒီးမၤဘၣ်ဒံးတၢ်သးခုကစီၣ်ဒိၣ်န့ၢ်ဒံးအလီၢ်အါ ဒိၣ်န့ၢ်ဒံးအစးတဖၣ်အစး ကသ့အဂီၢ် ဆိၣ်ဒီးမၤစၢၤန့ၣ်တက့ၢ်. လၢပတၢ်အိၣ်ဖှိၣ်တဖုအံၤ တၢ်လၢအလိၣ်အလိၣ်တဖၣ်ဒီးဒ်န့ၣ်အသိးတၢ်လၢအလိၣ်ဒီးပခရံာ်တၢ်အိၣ်ဖှိၣ်ခဲလၢာ်အဂီၢ်စ့ၢ်ကီးန့ၣ်ဒီး ကစၢ်ထံၣ်သ့ၣ်ညါတၢ်လၢအလိၣ်အကြၢးသ့ၣ်တဖၣ် ကစၢ်မၤလၢမၤပှဲၤန့ၢ်က့ၤအဝဲသ့ၣ်တဖၣ်တုၤလၢတၢ်လၢတၢ်ပှဲၤတစု ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ ဆိၣ်ဒီးမၤစၢၤန့ၣ်တက့ၢ်. တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် မုၢ်မဆါတနံၤ ကအိၣ်လၢထံဆၢကီၢ်ဆၢ ကအိၣ်လၢထံလီၢ်ကီၢ်ပူၤ ကအိၣ်လၢခူတဝ့ၢ်တိၤကစၢၢ်ခံကျိကျါ ဒီးဒ်န့ၣ်အသိးဆိၣ်ဂ့ၤက့ၤ ဖိခွါဖိဒူၣ်ဖိထၢဖိကိးဒူၣ်ဒဲး တဂၤလၢအလီၢ်ကျဲသနၢၣ်ဒၣ်ဝဲ ကလဲၤခီဖျိမုၢ်နံၤမုၢ်သီ ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်ဂံၢ်တၢ်ဘါ ဒီးအဝဲသ့ၣ်တဖၣ်ပအးလီၤဆူကစၢ်ခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပတၢ်အိၣ်ဖှိၣ်ပူၤကအိၣ်ဒီး ပမိၢ်ပၢ်လုၢ်ဒိၣ်ပှ့ၤဒိၣ်ခိၣ်နၢ် ဒီးဒ်န့ၣ်အသိးတနီၤကအိၣ်လၢ နီၢ်ခိတၢ်ဂံၢ်စၢ်ဘါစၢ် ခီဖျိလၢမူတုၤပှၤတီၤဆၢကတီၢ် ကစၢ်ယွၤဧၢ, တၢ်ဂံၢ်တၢ်ဘါမ့ၢ်တလၢပှဲၤလၢၤဘၣ်ဆၣ်သနာ်က့ ဒ်အမုၢ်နံၤမုၢ်သီဒ်အလါ အနံၣ်အလါအသိးန့ၣ် ကလဲၤခီဖျိပှဲၤဒီးတၢ်သူၣ်ခုသးခု ပှဲၤဒီးတၢ်ဂံၢ်တၢ်ဘါ ပလိၣ်ဘၣ်ကစၢ်သးဘိယွၤ အံးထွဲကွၢ်ထွဲက့ၤ ပတၢ်အိၣ်ဖှိၣ်ခိၣ်နၢ် ဒီးဒ်န့ၣ်အသိးတၢ်အိၣ်ဖှိၣ် ဒူဖိသဝီဖိ လၢမူတုၤပှၤတီၤသ့ၣ်တဖၣ်အဂီၢ် သုဆိၣ်ဒီးမၤစၢၤန့ၣ်တက့ၢ်. ဒီးဒ်န့ၣ်အသိး ကစၢ်ယွၤပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ်လၢ ပထံပကီၢ်တဘ့ၣ်ညါအံၤ တၢ်အိၣ်သးတၢ်မၤအသးလၢမုၢ်မဆါတနံၤ စးထီၣ်လၢမုၢ်ထီၣ်မုၢ်နုာ် ကလံၤထံးကလံၤစိးခဲလၢာ်ခဲဆ့ ပှၤကလုာ်ပှၤကညီသ့ၣ်တဖၣ် တမ့ၢ်ဘၣ် ပှၤကလုာ်ခဲလၢာ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်လၢခီဖျိဝဲဒၣ်တၢ်တမံၤအံၤစ့ၢ်ကီးန့ၣ်လီၤ. ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ အဂ့ၤဒီးအကြၢးဒီးအကတၢၢ် ဒီးဒ်န့ၣ်အသိးကထူၣ်ဖျဲးထီၣ်က့ၤလၢတၢ်တမံၤလၢအဆိအချ့ ပလိၣ်ဘၣ်ပၢ်ယွၤအတၢ်မၤစၢၤဆိၣ်ဒီးမၤစၢၤန့ၣ်တက့ၢ်. ဒီးဒ်န့ၣ်အသိး တၢ်ဒိၣ်အါန့ၣ်ဒီးပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ် မုၢ်မဆါတနံၤ ပှၤဘၣ်ဆူးဘၣ်ဆါဒ်တနီၤကအိၣ်လၢ ဟံၣ်ပူၤဃီပူၤ တနီၤကအိၣ်လၢ တၢ်ဆါဟံၣ်ဆါဒၢး တနီၤကအိၣ်လၢသ့ၣ်ခိၣ်ထံဝၣ်ခိၣ်ထံလီၤ. ကတဲာ်ကတီၤက့ၤသ့ၣ်ဖီၣ်သီဖီၣ်တၢ်အီၣ်တၢ်အီ ပှၤကူၣ်ဘၣ်ကူၣ်သ့မ့ၢ်တ့ၢ်လၢတၢ်စိတၢ်ကမီၤ တၢ်သ့တၢ်ဘၣ်ဘၣ်ဆၣ်သနာ်က့ ကစၢ်ယွၤကမၤက့ၤတၢ်စိတၢ်ကမီၤတၢ်လီၤလး ဒီးကဒိးန့ၢ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကဘျိးက့ၤဘျါက့ၤလၢအဆိအချ့ ကကဲထီၣ်က့ၤပှၤအုၣ်သးအဂ့ၤ ဒီးဂ့ၤကတၢၢ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤဆိၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤမုၢ်မဆါတနံၤအံၤ ပှၤစိာ်တၢ်သးခုကစီၣ်သ့ၣ်တဖၣ်လဲၤလၢဟီၣ်ခိၣ်ဒီဘ့ၣ်ညါ ဒီးနကအံးထွဲကွၢ်ထွဲအီၤ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကယဲၢ်မ့ၢ်ထုးထီၣ်ရၤလီၤကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ကလီၤဘၣ်လၢဟီၣ်ခိၣ် ညၣ်ထံၣ်လၢအဂ့ၤဒီးကဖီထီၣ်ကသၣ်ထီၣ်ဒီးခရံာ်ဘီမုၢ်ကဝးက့ၤ လၢအဆိအချ့အဂီၢ်ကသ့အဂီၢ် ဆိၣ်ဒီးမၤစၢၤန့ၣ်တက့ၢ်. ပပၢ်စီဆှံယွၤဧၢ, ဒီးဒ်န့ၣ်အသိးလီၤ ပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ် လၢမုၢ်တဟါအံၤစ့ၢ်ကီး ပဒိးန့ၢ်ဘၣ်တၢ်ခွဲးတၢ်ယာ်အလၢအပှဲၤခီဖျိပနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီး အိၣ်ဒီးပခိၣ်ပနၢ်သရၣ်သမါ အိၣ်ဒီးပမိၢ်ပပၢ်ပဖံပဖု အိၣ်ဒီးပဒီပုၢ်ဒီဝဲၢ်ပုၢ်ဆံးသ့ၣ်တဖၣ်လၢ သရိာ်စိမိၤစ့ၢ်ကီး ကစၢ်ယွၤနကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် ပဟဲပမ့ၢ်တဟဲစိာ်တၢ်နီတမံၤဘၣ်ဆၣ်သနာ်က့န့ၣ်ဒီး တုၤမ့ၢ်ပက့ၤလီၤတခီန့ၣ်ဒီး ပကစိာ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီလၢသိၣ်လိပှၤသ့ၣ်တဖၣ် လၢပနၢ်ဟူဘၣ်အီၤသ့ၣ်တဖၣ်အဂီၢ် ကသ့ဆိၣ်ဒီးမၤစၢၤန့ၣ်တက့ၢ်. ဘူးကတၢၢ် ပစုလီၢ်ခိၣ်လၢကစၢ်အခီၣ်ထံးမဲာ်ညါအိၣ်ဒီး ပညါတဘိနီၢ်ကစၢ်ဒၣ်ဝဲအပူၤကွံာ် ပနၢ်ဟူဘၣ်အိၣ်လၢ နီၢ်ခိတၢ်ဂံၢ်စၢ်ဘါစၢ်လီၤ. ခဲအံၤပထံၣ်ဘၣ်လၢ တုၤလၢသရိာ်စိမိၤဆၢကတီၢ် ပဘါထုကဖၣ်က့ၤ နီၢ်ကစၢ်ဒၣ်ဝဲကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အလၢလၢပှဲၤပှဲၤ ပလိၣ်ဘၣ်ကစၢ်သးဘိယွၤတၢ်မၤစၢၤဆိၣ်ဒီးမၤစၢၤန့ၣ်တက့ၢ်. ပဝဲကိးဒံနီၢ်ဂၤဒဲး ပစုလီၢ်ခိၣ်လၢကစၢ်အခီၣ်ထံးမဲာ်ညါန့ၣ်ဒီး အိၣ်ဒီးပတၢ်တိာ်ပတၢ်မုၢ်လၢ်သ့ၣ်တဖၣ်စ့ၢ်ကီးလီၤ. ပတၢ်တိာ်တၢ်မုၢ်လၢ်သ့ၣ်တဖၣ် ပဘါထုကဖၣ် ပဆၢဂ့ၤဆၢဝါလိာ်သးမ့ၢ်တလၢပှဲၤဘၣ်ဆၣ်သနာ်က့ ကစၢ်ယွၤမ့ၢ်ကစၢ်လၢအိၣ်လၢလီၢ်ထီၣ်ထီထံၣ်တၢ်တုၤကွၢ်တၢ်ဖျါ တၢ်လၢအလီၢ်အကြၢးသ့ၣ်တဖၣ် ကစၢ်သးဘိယွၤကမၤလၢမၤပှဲၤန့ၢ်က့ၤပဝဲကိးဒံနီၢ်ဂၤဒဲး ထူးထူးတီၤတီၤတုၤလၢတၢ်လၢတၢ်ပှဲၤတစုန့ၣ် ကသ့အဂီၢ်ဆိဒီးမၤစၢၤန့ၣ်တက့ၢ်. ပဃ့တၢ်အံၤတမ့ၢ်ထဲလၢပတၢ်ဂ့ၤတၢ်ဝါတၢ်စီတၢ်ဆှံအဃိဘၣ်. ပဃ့ခီဖျိလၢနဖိခွါယ့ၣ်ၡူးခရံာ်လၢဟံၣ်ပှၤတၢ်မူတၢ်အိၣ်ဖှိၣ်တၢ်က့ၤခီၣ်က့ၤ ပဃ့ဒီးတၢ်အဲၣ်တၢ်သးကညီၤဆူနအိၣ်လီၤ. တၢ်ပာ်စီဆှံယွၤကစၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. မ်ယွၤလၢအမ့ၢ်ဝဲနီၢ်နီၢ်တဂၤကွၢ်လီၤသု ဒီးဆိၣ်ဂ့ၤသုထီဘိတက့ၢ်. မ်ယွၤပပၢ်ကစၢ်န့ၣ် ဒုးကပီၤထီၣ်အမဲာ်လၢသုလိၤ, ဒီးကုၢ်ထီၣ်သုလၢအဝဲဒၣ်အဘျုးအဖှိၣ်န့ၣ်အအါကလဲာ်တက့ၢ်. ဒီးခဲကနံၣ်အံၤမ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤပကစၢ်လၢအမ့ၢ်ဝဲနီၢ်နီၢ်အတၢ်အဲၣ်, ဒီးသးစီဆှံအတၢ်ရ့လိာ်မၤကပီၤ အတၢ်ဆိၣ်ဂ့ၤဆိၣ်ဝါ, အတၢ်ဃူတၢ်မုာ်, အတၢ်လၢတၢ်ပှဲၤ, ဒီးအတၢ်မၤနၢၤတဖၣ်, မ်အကလီၢ်ဘၣ်ဖိလံၤဖိကိးနီၢ်ဂၤဒဲး, လၢအဟဲဒိကနၣ်ကစၢ်ယွၤအကလုၢ်ကိးဒံနီၢ်ဂၤဒဲးအလိၤ, ခဲကနံၣ်အံၤဒီးဆူမဲာ်ညါအစိၤစိၤဒီးအဃၣ်ဃၣ်န့ၣ်တက့ၢ်. Christmas to you all. Thank you.